FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖုမ့ၢ်ဃ့, ဖုမ့ၢ်ဃ့နၤနီၤ. တၢ်တကူးဒုးကဲဒၣ်ခ့ကိာ်တကူး, တၢ်ခ့ကိာ်တကူးန့ၣ် မ့ၢ်ကမၤသးဒ်လဲၣ်. အဃိန့ၣ် တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲအဖုမ့ၢ်ဃ့န့ၣ် မၤစၢၤတၢ်ဘၣ်ဃးလၢ ပှၤဟံၣ်ဖိဃီဖိတဒူၣ်န့ၣ်ဝံၤလီၤဒီး ပှၤဒူဖိတဝီဖိတပှဲၤန့ၣ် ဟဲထီၣ်ဆၢဝဲဒၣ်ဖုမ့ၢ်ဃ့လၢတဝီဃၢၤန့ၣ်နၤ. တဘျီန့ၣ် ပှၤစံးဘျုးစံးဖှိၣ်ဖုမ့ၢ်ဃ့လီၤန့ၣ် ဖုမ့ၢ်ဃ့န့ၣ် ထွဲထီၣ်ခီၣ်ဒီးအဝဲဟဲက့ၤနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ. ပှၤဖုမ့ၢ်ဃ့န့ၣ် တၢ်တဲဒၣ်ပှၤကညီနံၣ် 60, 60 ဘျဲၣ်ဘျဲၣ်ဒီး ခိၣ်သၣ်ဃံဆူၣ်ဝးထီၣ်ဖးအါက့လံ, အခါဆူၣ်ဒီးဝးထီၣ်ဖးအါက့လံ. တၢ်မၤပှၤကညီ 60 ဘျဲၣ်န့ၣ် အိၣ်ဒီးကသံၣ်ကပၤဒီးတၢ်ဂ့ၤတၢ်ဝါယဲန့ၣ် ပှၤမ့ၢ်ဘၣ်ဃးလၢအဂံၢ်အဘါဒ်လၢပှဲၤနၤ တၢ်တဲဝဲဒၣ် ဘၣ်ဃးလၢဖုမ့ၢ်ဃ့န့ၣ် နကထိၣ်သတြီၤဒီးပှၤကညီဒိၣ်ထီၣ်သီ နံၣ် 20, 30, 40 နာ်က့သ့ၣ်ဒ်ဘၣ်ဒီး တခီတဂၤန့ၣ်မၤတပ့ၢ်ဘၣ်နၤ. တၢ်မၤဖုမ့ၢ်ဃ့န့ၣ် ကဲဒၣ်ပှၤကညီလၢပှၤသးဂ့ၤ, တလီၤကီကျိၣ်တလီၤကီစ့ထဲန့ၣ်တဲဘၣ်. တၢ်မၤပှၤကညီယဲန့ၣ်လၢညါဒီးကအိၣ်ဖျိးအဖုမနီၤ, တၢ်မၤနဃုနဃုဘၣ်ကီ မုၢ်မဆါတနံၤနာ်က့သ့ၣ်န့ၣ် ဖုမ့ၢ်ဃ့န့ၣ် ဟဲက့ၤတနံၤဘၣ်တနံၤ, တသီဘၣ်တသီနၤ, အဝဲဟဲက့ၤ, ဟဲက့ၤ ဟဲက့ၤန့ၣ် တၢ်တဲဝဲဒၣ် ပှၤဟဲက့ၤဘၣ်လၢတၢ်လီၢ်အိၣ်ကဒီးဖဲန့ၣ်တတီၤယဲနၤ. လၢတၢ်မဲာ်ညါန့ၣ် နၢ်ဟူဝဲပှၤဖိသၣ်ဆ့ၣ်နီၤဟီသီနၤ. တဘျီန့ၣ် ဖုမ့ၢ်ဃ့န့ၣ် ဟဲက့ၤဘူးဒီးဘူးဒီးထံဖိသၣ်ပိာ်ခွါဖဲန့ၣ်တဖုန့ၣ်, အဝဲဝံဒီးထၢၣ်ကညီတဂၤတဖျၢၣ်တဂၤတဖျၢၣ်ဒီး ချံကွၢ်ဖဲန့ၣ်တဂၤတခိၣ်တဂၤတခိၣ်နၤ. အတၢ်ဆ့ၣ်နီၤအိၣ်ဒၣ်ဖဲ ကျဲကပၤဂ့ၤန့ၣ် တၢ်န့ၣ်တဘိတယံၤဒီးတဝီဖဲန့ၣ်ယဲဘၣ်. ဒီးဖုမ့ၢ်ဃ့ဟဲက့ၤဘူးဒီးဘူးဒီး အၢ ခိၣ်သၣ်ဃံဒ်တဲာ်ကပြုၢ်ပာ်နၤ, ဒီးပျီတၢ်တဲအီၤဖုလံ, ဒီးဘၣ်မနီၤလီၤဖုတဲ သ့ၣ်ညါဘၣ်ဖုတဲဝဲတကိးလၢဒီး အဝဲခးချံကွၢ်ဒီးမ့ၢ်ခးဝဲပိၢ်စၢ်ကလဲၣ်ဒီး ဘၣ်သးခိၣ်သၣ်ဃံတဲာ်တခြီၣ်ဒီး, ဒီးတၢ်တဲအီၤတၢ်လံၤဒီးနမၤယဲလီၤလၢန့ၣ်ဂၤန့ၣ်, ဒီးမၤဘၣ်ဖုတဲဝဲဘၣ်လၢပဟးကလူးခးအီၣ်တခွံၣ်က့လီၤဒီး ပခးဒီးသ့ၣ်လိာ်ဒီး တၢ်ဟဲက့ၤဘၣ်တဲာ်ကဒါခိၣ်သၣ်ဃံဒီးမၤဘၣ်တဲဝဲ ဒီးတၢ်ဒီးမံမံမ့မ့ၢ်သုတက့ၤလၢသုမိၢ်သုပၢ်အိၣ်အီၤဖုတဲ, က့ၤဘူၣ်ဘၣ် ခုခုဒုးပမိၢ်မ့ၢ်သ့ၣ်ညါဒုး ပှၤကအံးန့ၢ်ကတီၢ်ဘၣ်ဖုးဝဲဖုတဲဝဲဒၣ်. တဘျီန့ၣ်တၢ်တဲဝဲဒၣ် ဖုမ့ၢ်ဃ့န့ၣ် ကဲဖုလံ ညါန့ၣ်ဖုကမၤစၢၤနၤဒ်တဲဝဲ, ဟဲလၢဘျါဖိ. တဘျီန့ၣ်ဝဲဟဲဃီၤဖဲဖုမ့ၢ်ဃ့အီၤန့ၣ် ဖီၣ်လီၤခိၣ်သၣ်ဃံန့ၣ် တဲာ်တခြီၣ်နၤ. တဘျီန့ၣ်ဖုမ့ၢ်ဃ့န့ၣ် တၢ်တဲဝဲဒၣ်ဘူးလီၤတၢ်လၢထၢၣ်ပူၤန့ၣ် ထုးဝဲညါသိးတလိၣ်. တဘျီန့ၣ် အဝဲရိးတၢ်အူတၢ်ပီန့ၣ် နံၤနူၤ နံၤနူၤ နံၤနူၤန့ၣ် အူလီၤဖဲန့ၣ် ခံထံၣ်အသၢထံၣ်လီၤန့ၣ် ဖိလဲၤလီၤဖဲဖိသၣ်တဂၤန့ၣ် ခိၣ်သၣ်ဃံအတဲာ်အလိၤန့ၣ်လၢ ပဲလီၤအဝဲညါသိးဖဲန့ၣ်တကၢ တဖျၢၣ်ဖိန့ၣ် အတၢ်သွံၣ်တုၤနၤ. သွံၣ်တုၤလီၤန့ၣ် ကဲတၢ်တဲအီၤတၢ်လံၤဧၢ အသွံၣ်တုၤလၢဖုတဲတဘၣ်လိၣ်နီတမံၤလၢၤဘၣ်. အဃိန့ၣ်နက့ၤလၢနဟံၣ်နဃီန့ၣ် တဘၣ်တၢ်နီတမံၤဘၣ် တဲနမိၢ်နခိၣ်ဘၣ်တဲာ်တစဲးဖိတမှဲးဖိဘၣ်လီၤ. ခဲခဲလၢာ်တမ့ၢ်လၢအကသွံၣ်လီၤဘၣ်. မၢကးဘၢကနၤတၢ်ပူၤလီၢ်ပူၤတ့ၢ်န့ၣ် တၢ်တဲအီၤ တဘျီန့ၣ် ဖိသၣ်သ့ၣ်ရၢၢ်န့ၣ် လီၤကမၢကမၣ်ယဲနၤ တၢ်မၤဒ်ဝဲနီၢ်ဆံးလီၤ တကျၢၤယဲဘၣ် မ့ၢ်တၢ်အူတၢ်ပီအကၠိမနုၤဒ်ကၠိအကစၢ်ဒ်တသ့ၣ်ညါယဲမး တဘျီစံးဘျုးစံးဖှိၣ်ဖုမ့ၢ်ဃ့လီၤဒီး အဝဲသ့ၣ်တကူၣ်သ့ၣ်န့ၣ်က့ၤလီၤလၢကစၢ်ဒူကစၢ်တဝီန့ၣ် တဘျီန့ၣ် ဖုမ့ၢ်ဃ့န့ၣ် အဝဲဟဲက့ၤလီၤလၢကစၢ်ဟံၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဒူတဝီလီၤဒီး ပှၤဒူဖိတဝီဖိထံၣ်ထီၣ်လံနၤ အလီၤတၢ်ဖု ဟဲက့ၤလံ ဟဲက့ၤလံတၢ်လံ အတၢ်အိၣ်သးမၤသးလီၤဖုတဲဝဲ တၢ်အိၣ်သးဒ်လဲၤသးဘျ့ဘျ့ဆှီဆှီလီၤဖုတဲ ဒ်သိးလၢသးဟံၣ်သးဃီမး မ့ၢ်သးဒံၣ်သးဖိသးဖိသးလံၤကွၢ်ထွဲန့ၢ်သးတဂၤယၤ ဖဲသးလဲၤလီၤတၢ်ခါကပျၢ်ကယၤဒီး တဘၣ်နီတမံၤဘၣ်ဖုတဲဝဲ နဟံၣ်နဃီန့ၣ် ပှၤမ့ၢ်တအိၣ်နီတဂၤန့ၣ် နတတဲပၠးဘၣ်ဆၣ်သနာ်က့န့ၣ် တဘျီခီပှၤမ့ၢ်လဲၤထီၣ်က့ၤလီၤ ပှၤမ့ၢ်တထံၣ်နၤဘၣ်န့ၣ် နတၢ်ဖိတၢ်လံၤန့ၣ် ပှၤမၤပာ်န့ၢ်နၤလီၤ တၢ်ဖိမဲထံဝဲမနၤဖိထံန့ၣ် တဘျီန့ၣ် ပှၤမ့ၢ်ဘၣ်ဃးဒီးလၢတၢ်တဲဒၣ်ဖုမ့ၢ်ဃ့န့ၣ် အိၣ်ဒၣ်ဖဲသဝီပူၤဒီး အါတက့ၢ်လၢပှၤအဲၣ်ဘၣ်လီၤ ဘၣ်မနုၤဃိလဲၣ် တၢ်ပှၤမၢအီၣ်ဘၣ်စုထံးခီၣ်ထံး တမံၤဂ့ၤတမံၤဂ့ၤန့ၣ် ဖုမ့ၢ်ဃ့န့ၣ် တအဲၣ်ဒိးဆံးဝဲဒၣ်အဒံၣ်ဖိဖိလံၤဘၣ်. အဃိန့ၣ် ဖုမ့ၢ်ဃ့န့ၣ် ဟဲက့ၤအိၣ်ဒီးဖဲအကစၢ်ဟံၣ်န့ၣ် တနံၤဘၣ်တနံၤ တသီဘၣ်တသီနၤ ပှၤပမ့ၢ်တဲဒီးလၢအယံၤန့ၣ် သဝီအိၣ်ကဒီးတဖျၢၣ်ဒီးယဲနၤ သဝီတဖျၢၣ်န့ၣ် အိၣ်ဒီးလၢမုၢ်နုာ်တကပၤဒီး သဝီတဖျၢၣ်န့ၣ် တၢ်တဲဝဲဒၣ်ပှၤဟံၣ်ခိၣ်ဒီးကအိၣ်ဒၣ်အဖျၢၣ် 20 ဘျဲၣ်ဘျဲၣ် ဘူးဒီး 30 ဖဲန့ၣ်နၤ. အဃိန့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးဖံဂိစွဲတဂၤတၢ်နၤ ဖံဂိစွဲတဂၤန့ၣ် ခီၣ်ထံးခီၣ်ဘိန့ၣ် ပှၤဒူဖိတဝီဖိအဲၣ်ဘၣ်ဂ့ၤမး ဘၣ်မနုၤဃိလဲၣ် ပှၤဒံၣ်ဆံးဖိဆံး ပှၤမိၢ်လံၤမိၢ်ဒၢလၢအဖိဘူးကအိၣ်ဖျဲၣ်န့ၣ် ပှၤမ့ၢ်လဲၤကိးန့ၢ်ဝဲဒၣ်ဖံဂိစွဲတဂၤန့ၣ် တၢ်တဲဝဲဒၣ်ပှၤ ဖံဂိစွဲတဂၤန့ၣ် တဲဝဲဒၣ်ဟဲ ဒုးအိၣ်ဖျဲၣ်ဖိန့ၣ် ပှၢ်ဂုာ်ကျဲးစၢးမၤစၢၤဝဲဒၣ်လဲၤလိၤ. တ တၢ်မနုၤမၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် မံမၤထီၣ်ဝဲအပိၢ်စၢ်ယလဲၣ်နၤ, ဝဲဖံသးပှၢ်တဂၤန့ၣ် တၢ်တဲဝဲဒၣ်တဘျီညါန့ၣ် တဟဲလီၤလၢဒူပူၤသဝီပူၤဘၣ်. အဃိန့ၣ်ဒီး ပှၤဒူဖိထီဖိတလီၤမုၢ်ကမၣ်ယံၤနၤဧၢ, ဒီးကိးဘျီကိးဘျီန့ၣ် တၢ်တဲမ့ၢ်ဘၣ်ဃးလၢဖံဝီစွါတဂၤန့ၣ် ဟဲလီၤဖဲဒူပူၤသဝီပူၤန့ၣ် တဟဲပှ့ၤအီၣ်ပှ့ၤအီတၢ်ဘၣ်ဆၣ်သနာ်က့န့ၣ် ဟဲတၢ်တဲတၢ်ဒီးဒံၣ်ဖိဖိလံၤမုၢ်မး, တၢ်ခံသီသၢသီတၢ်တနွံညါန့ၣ် တထံၣ်လၢဟဲပၢၢ်ထီၣ်နီတဘျီဘၣ်. တဘျီန့ၣ် ပှၤဒူဖိသဝီဖိသ့ၣ်သူၣ်ကိၢ်သးဂီၤက့ၤ မ့ၢ်ဖံဝီစွါမ့ၢ်အိၣ်တဆူၣ်အိၣ်တချ့ဘၣ်ဟါ, ဒီးတၢ်အသးပှၢ်လံအိၣ်ထီၣ်တဂၤလီၤဒီး, တဘျီပှၤလဲၤဝဲဖံဝီစွါဟံၣ်န့ၣ် အဟံၣ်လီၤလၢတၢ်ကတီၢ်တုၤတစဲးဖိ တဘျီန့ၣ် ပှၤလဲၤလဲၤလဲၤတုၤဝဲဖံဝီစွါန့ၣ်ဟံၣ်ခီၣ်ထံးလီၤဒီး ကိးဝဲဖံ, ဝဲဖံ, တၢ်မၤဘှ့ၣ်ယုၢ် တၢ်တကိးဆိဝဲနၤ. တဘျီန့ၣ် ပှၤဒူဖိသဝီဖိန့ၣ် နၢ်ဟူဝဲဟံၣ်ပူၤန့ၣ် တၢ်သီၣ်ကြီကြဲးကြီကြဲး, တၢ်သီၣ်ကြီကြဲးကြီကြဲးဒီး ပှၤကဘၣ်အိၣ်ထီၣ်တဂၤနၤဧၢ, အဝဲကိးနၤ ဝဲဖံ, ဝဲဖံ, ကိးတကိး ကိးတကိး ကိးတကိးနၤ, လၢန့ၣ်တဂၤကနၣ်တကဲကဲ ဟဲ မ့ၢ်သုကိးမးလဲၤလိၤမ့ၢ် သုဘၣ်ဒီးယမနုၤလီၤ. ဒီးဖံဒီးတဲဝဲဒၣ် ဒီးပကိးနၤလဲၤလိၤနတကိးဆၢဘၣ်ဒီး, တကိးဆၢနသုဘၣ်သ့ၣ်ဘၣ်တၢ်မံၤမံၤအီၤဧါ. ဒီးဖံဒီးတၢ်တီညါတထံၣ်လၢၤလၢဒူပူၤသဝီပူၤလီၤ. တမံၤမံၤတမံၤမံၤဒီး ပသူၣ်ကိၢ်သးဂီၤထီၣ်နဂီၢ်က့ၤ တၢ်နလီၤမၢ်တၢ်ဒီဒီနွံန့ၣ်မ့ၢ် နအိၣ်တဆူၣ်အိၣ်နတချ့ဘၣ်ဟါ. ယအိၣ်တဆူၣ်ယအိၣ်တချ့န့ၣ် တဘၣ်ဆဲးဃါနသုဘၣ် ဟဲမၤဘိးမၤတံၢ်အရ့, အိၣ်လၢနသုကစၢ်လီၢ်သုကစၢ်ကျဲန့ၣ် မၤဘိးအရ့နၤဟါ. သုဟဲဒီးလၢနီၢ်ခံ လၢနီၢ်ခံနီတဘျီဒီး ကကလူၤကျီနသုဒီးဃဲၤဒ်ဝ့ၢ်. တဘျီန့ၣ် ပှၤဒူဖိသဝီဖိန့ၣ် လီၤမၢ်မၢ်ယၤ ဖံဂီၤစွဲဒီးလၢညါဒီး ပှၤတထံၣ်လၢအဝဲဆိၣ်တၢ်ထုတၢ်အ့ကၠိၣ်အ့နံတၢ်နီတဘျီဘျီဘၣ်. တဘျီညါ ပှၤတၢၢ်တုၤလၢဃဲၤဖိကွၢ်ဖိညါမၢ် ဝ့ၢ်ပှၤကနၣ်တၢ်ပြးပြး လိၤညါလၢၤဘၣ် လိၤညါလၢၤဘၣ် ကဲဒီးဝံၤပက့ၤတခီတဝဲ. တဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤဟဲက့ၤဟဲက့ၤတုၤလီၤဖဲဒူပူၤသဝီပူၤလီၤ တဲပၠးဝဲသဝီသးပှၢ်ဒီးပှၤဒူဖိသဝီဖိန့ၣ်, ဒီးပှၤဒူဖိသဝီဖိသ့ၣ်မတၤန့ၣ် တၢ်တဲလီၤကမၢကမၣ်ယံနၤဧၢ. တဘျီန့ၣ် တၢ်တဲဝဲဒၣ် သဝီသးပှၢ်န့ၣ် တဲပှၤဒူဖိသဝီဖိန့ၣ် မ့ၢ်တမံၤမံၤတမံၤမံၤန့ၣ် ဘၣ်မနုၤဖံဂီၤစွဲတဂၤဒီး ခီဖျိလၢမၤစၢၤဘၣ်ပပှၤဒံၣ်ဖိဖိလံၤဒီဒူၣ်ဒီထၢညါ အဃိဒီးခါခါဒီး အဝဲကစၢ်ဘၣ်သးအိၣ်ဒၣ်တဂၤဒီး လဲၤမၤတံာ်တာ်အီၤတဂ့ၤ အိၣ်ဒၣ်ဒ်ကျီဒ်ကျါန့ၣ် တၢ်တဲအီၤ မ့ၢ်လိၣ်ပတၢ်မၤစၢၤသပှၢ်ကတၢၢ်မးဒီး မ့ၢ်ဘၣ်ဟဲကိးဘၣ်ဒီး ဟဲကိးဘၣ်န့ၣ် တၢ်တဲအီၤ တဘျီန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢဖံဂီၤစွဲန့ၣ် အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီ ဖဲဒူပူၤသဝီပူၤန့ၣ် ပှၤမိၢ်ဒၢးဒုးအိၣ်တဘျုးဂၤယဲနၤ တၢ်မၤဒုးလၢအဒၢးဒုးအလါတဘၣ်ဘၣ်ဒုးအိၣ်တဘျုးတဂၤညါ တၢ်မၤလၢအကျါတၢ်နၤ တၢ်မုၢ်ပှၢ်တဘိန့ၣ် ဘၣ်လၢအဝဲဒၢထီၣ်န့ၣ် ဖိကအိၣ်ဖျဲၣ်ယၤဟၢဖၢဆါထီၣ်ဖဲညါ ဖဲသဝီပူၤန့ၣ် ဂီၤစွဲလၢကါဃၢၤတအိၣ်နီတဂၤဘၣ် အိၣ်ဝဲဖံဂီၤစွဲန့ၣ် ပှၤတဘျီန့ၣ် သဝီသးပှၢ်ဒုးလဲၤလံနၤ ပှၤလဲၤလဲၤတၢ်ပှၤလဲၤတဂၤခံဂၤလဲၤတဘူၣ် ပှၤလဲၤကွဲလၢသဝီသးပှၢ်န့ၣ် ပှၤဒူဖိသဝီဖိပျးတၢ်ခံအိၣ်လွံၢ်ဂၤယဲၢ်ဂၤ တဘျီန့ၣ် တၢ်တဲဝဲဒၣ် အဝဲလဲၤလဲၤတုၤဝဲဖံဟံၣ်ခီၣ်ထံးလီၤဒီး ကိးဝဲဖံ ဝဲဖံဧၢ အဟဲကိးဒီးတၢ်ဒီးလံနၤ သုဘၣ်မနုၤလဲၣ်ဧါ သုကိးယုၢ်ပူၤညီဒီးဟါ ပှၤအဝဲဆိၣ်အဝဲထုနၤ ဒီးဖံဧၢ မၤတဘၣ်ဘၣ်တဲဝဲဒၣ် တၢ်ဂ့ၢ်တၢ်ကျိၤဒိၣ်ဒိၣ်မုၢ်မုၢ်ဒီး ခါခါအံၤဒီး ပှၤဖိကအိၣ်ဖျဲၣ်လီၤ ဟၢဖၢဆါထီၣ် အဃိဒီးပကဟးဃုဂီၤစွဲလၢကါဃၢၤဒီး ပဃုတဘၣ်ဘၣ် တဲကတၢၢ်န့ၣ် ဖံဂီၤစွဲန့ၣ် ကထၢညါရီၤ ဟါ ဘၣ်လဲၤတၢ်လံနတဲမနုၤလဲၣ် ယဲပှၤဖိကအိၣ်ဖျဲၣ်ရၤ ယလဲၤမၤစၢၤဒ်အဖံတဲဝဲ ဖံကလဲၤခါခါလီၤ ဖံကလဲၤခါခါလီၤ လီၤဂာ်လၢအဝဲသူၣ်ဖှံသးဖှံတကၠိၢ်ဖိနၤ တဘျီန့ၣ် ဖံဂီၤစွဲကူဘၣ်ထီၣ်ဝဲနုာ်လီၤဟဲက့ၤထီၣ်လံ ဟဲက့ၤထီၣ်ဒ်သဝီသးပှၢ်ထံၣ်ဖုဆၢဖုဒီး ခိၣ်ဖုရူနၢ်ဖုရူလီၤဂာ်ဒီးလၢပှၤတခွံမနၤတခွံန့ၣ် ဒီးဖဲလီၤဖုဖံတဲဝဲဒၣ် တုၤနခိၣ်သၣ်ဃံဆူၣ်တဖျၢၣ်ဒ်ဖုရူၢ်ဖုရ့ရၤလၢနၤန့ၣ် ဟ့ၣ်ရ့ဝဲသ့တၢ်လံတဲဝဲဒၣ် ဘၣ်မနုၤဃိလဲၣ် တၢ်ဘၣ်ဖံတမုာ်တယုၢ်ယဲ ခွံခိၣ်ခွံနၢ်တမုာ်လဲၣ် ကဲလဲၤတခီလဲၤတခီ ပှၤဝဲတဲပၠးဝဲနံၤနၤ ခဲန့ၣ်ကဘၣ်နွံနၣ်ရံၣ်ဃိးနၣ်ရံၣ်မုၢ်ဟါတၢၢ်လံဒီး တဘျီန့ၣ် ပှၤက့ၤလီၤဖဲဒူပူၤသဝီပူၤန့ၣ် ဝဲသဝီသးပှၢ်န့ၣ်က့ၤက့ၤန့ၣ် ပှၢ်ဝဲနၢဘၣ်ဖံသးပှၢ်က့နၢပှၢ်ဒီးန့ၣ် တလီၤဆီဒီးပှၤတအီၣ်လုၢ်ထံဘၣ်ဒီလါဒီလါသ့ၣ်ရၢနၤ တမၤဒီးအဝဲတတဲတဲကဲယံၤဘၣ် ပာ်ဝဲလၢသးပူၤယဲန့ၣ် တဘျီန့ၣ်အဝဲဟဲက့ၤ ဟဲက့ၤဟဲက့ၤလီၤတုၤဖဲဟံၣ်လီၤန့ၣ် ပှၢ် တဘျီန့ၣ်ဖံဂီၤစွဲန့ၣ် တၢ်ဒီးဟဲလီၤဟံၣ်လဲၤဖျၢၣ်လီၤ ဟံၣ်လၢန့ၣ်ဖျၢၣ်န့ၣ် တၢ်တဲအီၤဖံ ပှၢ်တဘျီန့ၣ် အဝဲလဲၤထီၣ်လံနၤ လဲၤထီၣ် လဲၤထီၣ်လဲၤထီၣ်တုၤဖဲဟံၣ်ပူၤန့ၣ် ပှၢ်တၢ်မုၢ်ပှၢ်ဘိန့ၣ် ကိးပသူတၢ်မး ကိးပသူဒီးကိးပသူ ကိးပသူဒီးကိးပသူနၤ ပှၢ်ဖံဂီၤစွဲန့ၣ် ဟဲထီၣ်လံနၤ ဟဲထီၣ်တုၤန့ၣ် ကဲကဲကဲ တၢ်လံတၢ်လံ ဒိးထီၣ်ပှၤထံချီနိချီ ပှၢ်ဒ်သိးလၢညါမၤပှဲၤဒၣ်ပူၤကွံာ်အသိးယဲန့ၣ် တဘျီန့ၣ် တၢ်တဲပှၢ်လၢပှၤဝၤန့ၣ် ဒိးထီၣ်ပှၤထံချီနိချီန့ၣ် ပှၢ်ဖံဂီၤစွဲန့ၣ် လဲၤဝဲနုာ်ဖဲဒီးကိးပူၤန့ၣ် ဒ်သိးလၢညါဒုးအိၣ်ဖျဲၣ်ပှၤဖိန့ၣ် တၢ်တဲဒ်အပှၤမိၢ်ဧါ ပှၤနီၢ်ဧါ ပှၤဆွေဝဲမျိုးမုၢ်လံၤမုၢ်ပှၢ်တနီၤနီၤန့ၣ် ပှၤဝဲနုာ်ဖဲခါတဖျၢၣ်ဃီ တဘျီခီန့ၣ် ပှၤဖီတံၢ်ဃာ်စု ဒီးပှၤဟ့ၣ်ဂံၢ်ဟ့ၣ်ဘါ ဘၣ်ဆၣ်သနာ်က့န့ၣ် တၢ်တဘျီညါန့ၣ် ဖံဂိၢ်စွဲန့ၣ် တအဲၣ်ဒိးမၢဝဲဒၣ်လၢပှၤဝဲနုာ်ပၠးခံဘၣ်. ကဲ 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 တၢ်တဲအီၤ တၢ်လံၤသ့ၣ် က့ၤထွဲထီၣ်ကိးဂၤဒဲး ဖံကအိၣ်တဂၤလီၤတဲဝဲ. ဒီးဖံဒီး ဒီးလၢညါဒီး ပအိၣ်လၢနကပၤနအဲၣ်ဒီး တဘျီညါတလိၣ်အိၣ်ဘၣ်တဲဝဲ ဖံမၤတဂၤန့ၣ် ဖံမၤဘၣ်လီၤ တၢ်တဲအီၤဘၣ်နီတမံၤဘၣ်. ပှၤတၢ်တဲခဲန့ၣ် တဘျီဒီးပှၤမၤတဘၣ် ပှၤဟဲက့ၤထီၣ်န့ၣ် ပှၤဟဲက့ၤထီၣ်ကိးဂၤဒဲးလီၤဒီး ဖံဂိၢ်စွဲန့ၣ် တၢ်တဲဝဲဒၣ် ခးတံၢ်ဃာ်ဝဲခံကြီ တဘျီန့ၣ် ပှၤတၢ်ပိာ်မုၣ်န့ၣ် ဟီၣ်ဒီးဖဲညါ ဟီၣ်ဒီးဟီၣ် ဟီၣ်ဒီးဟီၣ်နၤ တဘျီန့ၣ် ဖံဂိၢ်စွဲတၢ်တဲအီၤတၢ်လံၤ ဆူ တၢ်ဒီးဖံလံၤဆူ တဘျီန့ၣ် ပှၤတၢ်ပိာ်မုၣ်ဆူညါ ဒီးကပၢၤခးကန့ၢ်ခးနၤ လူၤဘၣ်ကၠီဘၣ်သ့ဒီးဟီၣ်ဒီးယၢၤနၤ မ့ၢ်အဝၤဒ်အိၣ်လၢဟံၣ်မဲာ်ညါန့ၣ် စံၣ်ထီၣ်စံၣ်လီၤ ဟးဝ့ၤဟးဝီၤဖဲန့ၣ် ဆ့ၣ်နီၤခံတတုၤလီၤယမးနၤ ပှၤနၤ တဘျီန့ၣ် ဖံဂိၢ်စွဲဒ်လိာ်ကျိၤလၢကျါဒီး မၤသီၣ်ဝဲကျ့ၣ်ဒံးတၢ်အူတၢ်ပီယဲၢ်လၢကမၤစၢၤယဲန့ၣ် ဘၣ်ဆၣ်သနာ်က့န့ၣ် အဝဲအူဝဲတထံၣ်န့ၣ် တၢ်မုၢ်ပှၢ်ပူၤန့ၣ် အဝဲသးပ့ၤနီၣ်ဝဲသးနၤ သးပ့ၤနီၣ်ဝဲသးလီၤန့ၣ် တၢ်တဲဖံဂိၢ်စွဲန့ၣ် အဝဲဘုးလီၤတီတီဖဲပှၤဒၢလီၢ်တတီၤန့ၣ် ဘုးလီၤဒၣ်န့ၣ် တၢ်တဲဒၣ် အဝဲဘ့ၣ်သံဝဲဒၣ်ထုးထီၣ်ဝဲဖိသၣ်န့ၣ် တၢ်တဲကဲပျၢ်ဝဲကိးန့ၣ် အဝဲအ့ၣ်တဲာ်ဝဲဝဲပှ့ၤဘီၣ်တဘိန့ၣ် တဲာ်ထုးနၤ ပှၤဘျီန့ၣ် အဝဲလဲၣ်ထီၣ်ဝဲန့ၣ် ဒ်သိးဒီးတၢ်ဝံၣ်တၢ်ဆၢန့ၣ် ပှၤဘျီထိးကၠီဝဲတၢ်ခိၣ်မၤဝဲမူးမူးနီၢ်နီၢ်ယဲလီၤ ဒ်အဝဲတသ့ၣ်ညါန့ၣ် တဘျီန့ၣ် ကိးဝဲတၢ်ပိာ်မုၣ်န့ၣ် ကဲတၢ်တဲအီၤဖံလံၤ ဖံလံၤ နဖိအိၣ်ဖျဲၣ်လီၤလံ နဖိအိၣ်ဖျဲၣ်လီၤလံတဲဝဲ ပိာ်ခွါဖိ ပိာ်ခွါဖိ ယၤဖိန့ၣ် ဖံဂိၢ်စွဲအုၣ်ထီၣ်ကြၢး ဖံဂိၢ်စွဲအုၣ်ထီၣ်ကြၢးဒီး ပှၤမ့ၢ်ဘၣ်ဃးလၢပှၤဆွေဝဲမၠိမုၢ်အဖါတံၢ်သးန့ၣ် ဟဲလံနၤ ဖီလီၤတၢ်တဲအီၤ တၢ်လံၤမုၣ် ဖိဒိၣ်မုၣ် မိၢ်ဒဲး ဖီလီၤဂဲၤထီၣ်ဂဲၤထီၣ် နီၢ်သးဘၣ် ဒီးဖံတဲဝဲဒၣ်သးဖိမုၣ်အတၢ်တနီၢ်သး နဖိမုၣ်နီၢ်သးဘၣ်လီၤဘှံးလီၤတီၤ တၢ်ဖိတဂၤအံၤအိၣ်ဖျဲၣ်ကလိကနဲၣ်တၢ်တဲအီၤတၢ်လံၤ ပှၤဖံဒုးဂုာ်ကျဲးစၢးလဲၤလိၤလီၤတသ့ဖဲသ့ဖဲတၢ်သ့တၢ်ဘၣ်အိၣ်ဒီးဖံန့ၣ် တၢ်မုၢ်ဟီဒီး ပှၤနၤတၢ်လံၤဧၢ မ့ၢ်ဘၣ်ဃးလၢနလံၤခွါဒီးအတၢ်တမူလၢၤဘၣ်နၤ ဘၣ်မနုၤဃိလဲၣ်န့ၣ် အထံချီဒၢန့ၣ် အသဲၣ်ဖးဖးယံာ်လံ အဃိန့ၣ်ဒီး ဘၣ်ဒီးဆိကမိၣ်န့ၣ် အဖိန့ၣ်ကသံလၢဟၢဖၢပူၤလၢဒ်တ့ၢ်အတဘၣ်ဘၣ်နၤ ဖံတဲ တဘျီန့ၣ်ပှၤမၤတဘၣ်နၤ တဘျီဒီးမ့ၢ်ဘၣ်ဃးဝၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်လဲၤလိၤ တၢ်ဖိတၢ်တတၢတဂၤဒီးတၢ်အံၤ အတၢ်သံဃုာ်ဒီးန့ၣ်အီၤ တဘျီမၤတဘၣ် တဘျီန့ၣ်အဝၤန့ၣ် လဲၤဟံးန့ၢ်ဝဲတပၢၤဟီၣ်ခိၣ်တဖျၢၣ် ဟဲက့ၤလီၤန့ၣ် က့ၤခူၣ်လီၤဝဲဒၣ်အဖိယဲန့ၣ်ဒီး အဖိဒ့ပိာ်မနၤပိာ်ယဲန့ၣ် မ့ၢ်ဘၣ်ဃးလၢအဖိဟီၣ်ငဲဖဲအိၣ်ဖျဲၣ်အသီတဂၤန့ၣ်ဒီး ကစၢ်ကလဲၤခူၣ်လီၤက့ၤဝဲကဘၣ်လီၤက့ၤဝဲယဲန့ၣ် ဖံဂိၢ်စွဲတၢ်တဲအီၤကဲတၢ်လံၤတၢ်လံၤ အတလိၣ်ဘၣ်တလိၣ်ဘၣ် တမံၤမံၤတမံၤမံၤဒီး ဖံဒုးကက့ၤမၤန့ၢ်နၤလၢအဂ့ၤအဝါတဘိတၢ်ဟီ ဘၣ်မ့ၢ်အဖိသၣ်အိၣ်ဖျဲၣ်လီၤသီယဲန့ၣ် ကကုဒီးကကဲထီၣ်တၢ်တမံၤလၢ်လၢ်ကထံးခဲးဘူးတကၠိကၠိဧါ ဒ်သိးတခါဆူမဲာ်ညါနဖိလၢမ့ၢ်ကအိၣ်ဖျဲၣ်ဒီးကအိၣ်ဖျဲၣ်ဒီးဘျ့ဘျ့ဆှီဆှီ ကုန့ၣ် ဖံကမၤက့ၤန့ၢ်နၤတၢ်တဲအီၤ ဒီးတၢ်တဲအီၤဖံ တၢ်ဖိဒီးပကစၢ်ပကစၢ်ခူၣ်လီၤတန့ၢ်အီၤ အန့ၣ်ဒ်န့ၣ် တၢ်မၤဒ်လၢခံလၢလာ်နမ့ၢ်ဘၣ်သးလၢနဖိသံဒီး ကွၢ်ဖဲနကစၢ်သးန့ၣ်တဲဝဲဒၣ် လၢကျိၤလၢကျါန့ၣ် တဲပလဲၤတၢ်ဘၣ်ယဲနၤ ဘျီဒုးပှၤတစိၤစိၤဝဲပှၤတဆိကမိၣ်နီတဂၤယဲဘၣ် ဒီးတၢ်တဲအီၤဖံ မံၤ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 နမၤလၢအဂ့ၤကတၢၢ်သ့ တၢ်တဲအီၤ တဲကတၢၢ်န့ၣ် အဝဲကၠီထီၣ်ဝဲဒၣ်ဖိသၣ်ကၠိၣ်တကၠိၣ်န့ၣ်ဒီး တဲလၢကလဲၤခူၣ်လီၤဝဲကလဲၤမၤဘၢလီၤဝဲဒၣ် တဘျီန့ၣ်တၢ်တဲဝဲဒၣ် အဝဲဟဲက့ၤဟဲက့ၤဟဲက့ၤခံတဒၢန့ၣ် က့ၤထီၣ်ပၠၣ်ဃီလၢအဟံၣ်နၤ ဟဲက့ၤထီၣ်တုၤဝဲဖဲဟံၣ်န့ၣ် တၢ်တဲလၢတၢ်သၣ်ဝံၤလီၤဒိန့ၣ် ဖးပျဲၢ်အီၣ်ဝဲဖိသၣ်တဂၤန့ၣ် အီၣ်ညါမ့ၤအပှ့ၤအကဖုအတၢ်တဲဝဲဒၣ် ပှၤဒီးအတၢ်ဘီၣ်ပလဲၤန့ၣ် အ့ၣ်ပၠးဃံန့ၣ် အတၢ်သီၣ်ညါပြီပြီပြီ ပှၤမ့ၢ်ဘၣ်ဃးလၢခိၣ်သၣ်ဃံတဖျၢၣ်န့ၣ် အီၣ်မ့ၢ်တလၢၤန့ၣ် ပုၢ်နုာ်ဖဲဟီၣ်ခိၣ်ကတံၤဖဲန့ၣ်တဖျၢၣ်န့ၣ်အပူၤန့ၣ် ဒ်သိးပှၤတူၢ်ထံၣ်အီၣ်ဝဲဒၣ်ပှၤဖိသၣ်ယဲန့ၣ်နၤ ဝဲနၤတဘျီန့ၣ် တၢ်တဲပှၤဒူဖိတဝီဖိန့ၣ်ဒီး အိၣ်ဒီးတနံၤဘၣ်တနံၤတသီဘၣ်တသီနၤ တဘျီညါအံၤန့ၣ် တၢ်လီၤတိၢ်လီၤဆီကဲထီၣ်အသးနၤ ဘၣ်မနုၤဃိလဲၣ်, မ့ၢ်ဘၣ်ဃးလၢဖံဂိၢ်စွဲတဂၤအံၤန့ၣ် လၢညါခီၣ်ထံးခီၣ်ဘိခီန့ၣ် ဟးဒုးအိၣ်ဖျဲၣ်ပှၤဖိပှၤန့ၣ် အတၢ်မူဝဲကိးဂၤဒဲး အိၣ်ဖျဲၣ်န့ၣ် ဂ့ၤဝဲကိးဂၤဒဲးလီၤ. တၢ်မၤတၢ်တတီၤဖဲကဲထီၣ်သးလီၤတိၢ်လီၤဆီန့ၣ် ဖံဂိၢ်စွဲန့ၣ် ဟးဒုးအိၣ်ဖျဲၣ်ပှၤဖိန့ၣ် ပှၤဖိမ့ၢ်တသံဘၣ်န့ၣ် ပှၤမိၢ်သံ, ပှၤမိၢ်မ့ၢ်တသံဘၣ်န့ၣ် ပှၤဖိသံနၤ. တဘျီဒီးတဝီသးပှၢ်န့ၣ် တူၢ်တဘၣ်ကီၤတက့ၢ်လီၤယိနၤ. ဒီးဖံဂိၢ်စွဲဒုးအိၣ်ဖျဲၣ်ပှၤဖိလၢညါန့ၣ် မူကိးဂၤဒဲးဒီး တၢ်တတီၤညါအံၤဒီး ပှၤဖိမ့ၢ်တမူဘၣ်ဒီး ပှၤမိၢ်တသံ, ပှၤမိၢ်မ့ၢ်တသံဘၣ်ဒီး ပှၤဖိသံနၤ. ပှၤတဘျီန့ၣ် အဝဲသ့ၣ်တဲသကိးလိာ်သး ဘၣ်နၤဘၣ်နၤ ကဲကဲကဲ ဒူတဝီဖိသ့ၣ် ကဲ အံၤဒ်မ့ၢ်သုတၢ်ထံၣ်သုတၢ်ဟ့ၣ်ကူၣ်ဟ့ၣ်ဖးအိၣ်မံၤမံၤယါ, ပှၤမ့ၢ်လၢယၤဒ်ယကဲဒၣ်တဝီသးပှၢ်ဒီး ယဆိကမိၣ်လဲၤလိာ် ယခိၣ်နူာ်ဃ့လၢာ်လံအံၤန့ၣ် တၢ်ကူၣ်လၢာ်လံ. ကဲ သုတၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်ဒီး ဟ့ၣ်ကူၣ်ဟ့ၣ်ဖးဝဲလိာ်သးလံ. ပှၤတနီၤနီၤကနၣ်ထံၣ်ဒီး ဃဲၤဃဲၤဟ့ၣ်ကူၣ်ဟ့ၣ်ဖးတဘၣ်ယီၤနၤ, ဖးတံၢ်လၢအကျါတၢ်နၤဧၢ. ကဲ တၢ်တဲတဝီသးပှၢ် ယကွၢ်တၢ်လၢဖံဂိၢ်စွဲတဂၤအံၤဒီး အတၢ်လီၤတိၢ်လီၤဆီတၢ်မးနၤဧၢ. မ့ၢ်ဘၣ်ဘၣ်တဘၣ်ဘၣ်မ့ၢ်အဝံအနါထီၣ်ဟီဧါ. အဝဲတဲလီၤန့ၣ် ပှၤဒူဖိတဝီဖိခိၣ်ကဖီညါရၤ ရၤရၤရၤနၤ, ဒီးတဝီသးပှၢ်ဆိကမိၣ်တၢ်ဃဲးဃဲး မ့ၢ်ပှၤလဲၣ်နၤတၢ်တဲအီၤ, ဒီးတမ့ၢ်ယလဲၣ် တဝီသးပှၢ်နဆိကမိၣ်ကွၢ်မ့ၢ်ထံ လၢညါပူၤကွံာ်န့ၣ် မ့ၢ်ဘၣ်ဃးလၢဖံဂိၢ်စွဲန့ၣ် ဒုးအိၣ်ဖျဲၣ်ပှၤဖိပှၤန့ၣ် ပှၤမိၢ်ဒီးမူ ပှၤဖိဒီးမူလီၤ. တကးဘၣ်န့ၣ် ဟဲလီၤတဲနံၤတဲအ့တၢ်ဒီးဒံၣ်ဒီးဖိဒီးဖိဒီးလံ ဟဲအီၣ်သကိးမ့ၢ်ဟဲအီၣ်သကိးထံ, တၢ်တီၤညါနထံၣ်ဧါ တထံၣ်ဘၣ်. အဃိန့ၣ် အိၣ်လၢကစၢ်ဟံၣ်လီၤ နမ့ၢ်လဲၤမၤတ့တၢ်န့ၣ် အဝဲအ့ကၠိၣ်အ့န့ၣ် ပှၤနမ့ၢ်တဲအီၤလၢပှၤဖိကအိၣ်ဖျဲၣ်လီၤန့ၣ် အဝဲသူၣ်ဖှံသးဖှံလီၤဆီလီၤ. အဃိန့ၣ် တၢ်အိၣ်သးဝဲဒီး ဘၣ်ခိးကွၢ်ဆူၣ်ဘၣ်ဒီးအခီၣ်ခါဒံးသ့နၤ. ကဲတဝီသးပှၢ်တဲအီၤန့ၣ် ကိးထီၣ်နတကိးနီတဂၤခံဂၤ, တမံၤမံၤတမံၤမံၤန့ၣ် ခိးကွၢ်ဟုၣ်ယွၤဘၣ်ဃးလၢဖံဂိၢ်စွဲန့ၣ် အခီၣ်ခါတထံၣ်. ဒီးမ့ၢ်န့ၣ်ဒီး တဝီသးပှၢ် လၢခံပှၤဖိမ့ၢ်အိၣ်ဖျဲၣ်ဒီး ဘၣ်လဲၤကိးန့ၢ်ဂိၢ်စွဲဖဲလဲၣ်တၢ်တဲအီၤ. ဘၣ်လဲၤကိးန့ၢ်ဂိၢ်စွဲဖဲလဲၣ်ဒီး ဒ်လဲၣ်ဒ်လဲၣ်ဘၣ်ကိးလၢတဝီကၢ်ဃၢၤဖျၢၣ်ဖျၢၣ်လီၤဒီး မ့မ့ၢ်လၢဖံဂိၢ်စွဲဒီး ဘၣ်ထီၣ်ကိးတဘူၣ်လၢၤဘၣ် ဒ်အနတဲအသိးန့ၣ် ခိးကွၢ်ဆိယၤခီၣ်ခါဒ်နၤဟါ. စးထီၣ်ဖဲမုၢ်တနံၤဒီး ခါဆူညါန့ၣ် ပှၤခိးကွၢ်ဝဲဖံဂိၢ်စွဲတၢ်န့ၣ်အခီၣ်ခါန့ၣ်, အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ, အိၣ်ဘၣ်တဟါန့ၣ် တၢ်တဲဝဲဒၣ် ပှၤဖိသၣ်အိၣ်ဒီးဖဲန့ၣ်သၢဂၤက့ၤ ကအိၣ်ဒၣ် 7 နံၣ် 8 နံၣ်, တဲဖိစၢ်န့ၣ် ဘၣ်ဒီးကလဲၤဘီးအီၣ်ဘီၣ်ဧါ ဟးဃုခးအီၣ်ထိၣ်ဖိလံၣ်ဖိဧါ, တၢ်န့ၣ်အဝဲဟဲက့ၤန့ၣ် ကဘၣ်ဒၣ်လၢလူၤဆ့မၤဆ့လံနၤဧၢ, ဟဲက့ၤလၢအဃုာ်တကပၤန့ၣ်, ဟဲက့ၤဒီးကျဲတဘိန့ၣ် ဘၣ်တီတီဒီးဖဲဖံဂိၢ်စွဲတဂၤန့ၣ် အဒၢးမဲာ်ညါန့ၣ်, တဘျီန့ၣ် အဝဲသ့ၣ်သ့ၣ်ဒီသကိးခံဂၤသၢဂၤန့ၣ် ဟဲက့ၤတဲသကိးတၢ်နံၤနူၤ နံၤနူၤနံၤနူၤနၤဧၢ, ဟဲက့ၤဘူးထီၣ် ဘူးထီၣ်ဘူးထီၣ်လီၤန့ၣ် ထံၣ်အီၤလၢဖံဂိၢ်စွဲအဟံၣ်ပူၤန့ၣ် ပှၤဆၢထီၣ်သူယုၢ်ဖဲန့ၣ်တဂၤနၤဧၢ, ဝဲကွၢ်သးမဲာ်ညါယီၤ ဝဲကွၢ်ဝဲကွၢ်, လၢန့ၣ်ပှၤဆၢထီၣ်သူယုၢ်ဒီးမုၢ်ဂၤလဲၣ်, ဝဲကွၢ်ဃီဃဲဃဲ ကဘၣ်ဝဲဖံဂိၢ်စွဲလီၤသ့တၢ်တဲအီၤ, ဖံဂိၢ်စွဲဒုး ဒ်အတဝီသးပှၢ်တဲဝဲအသိးန့ၣ်ဒီး ပှၤဒူဖိတဝီဖိတဲသုမ့ၢ်မ့ၢ်ဒီးတၢ်ယၤလၢအဝံအနါန့ၣ် သ့ၣ်ညါဘၣ်မ့ၢ်ပှၤလဲၣ်နၤ, ဒီးဖံသ့ၣ်မတၤဒီး တၢ်ယကွၢ်ဘၣ်ယၤမုၢ်ဆ့ၣ်မုၢ်ဂီၤမး တဘျီတခီၣ်ယထံၣ်မး ဟးထီၣ်ဃ့ၢ်လီၤလၢဟံၣ်ဃၢၤမနၤဃၢၤန့ၣ်, ကဲက့ၤထီၣ်က့ၤထီၣ်, တၢ်တဲအါတဲစၢၤရ့ၣ်, တဘျီန့ၣ် အဝဲက့ၤဘူးထီၣ် ဘူးထီၣ်ဘူးထီၣ်န့ၣ် အမဲာ်ချံန့ၣ် လဲၤချ့ဝဲလၢဖံဂိၢ်စွဲန့ၣ် တၢ်သီၣ်တၢ်န့ၣ်, ဖံဂိၢ်စွဲအိၣ်လၢဟံၣ်မုၢ်န့ၣ်ကိး, တၢ်လံၤ တၢ်လံၤ, တၢ်တဖၣ်န့ၣ်ကွၢ်ထီၣ်, မ့ၢ်လီၤဖံ, ကွၢ်ထီၣ်ဖံဂိၢ်စွဲမဲာ်သၣ်န့ၣ် ဖျါညါဝါပၢၢ်လၢနၤ, ဒ်သိးလီၤသံလီၤဝါန့ၣ်, မဲာ်သၣ်ဒ်လီၤပျံၤလီၤဖုး, ပှၤခံဂၤသၢဂၤန့ၣ် သူၣ်တအိၣ်လိၤလိၤသးတအိၣ်လိၤလိၤဒီး, ဖလီတၢ်လံၤ, သုလဲၤဖလီဟဲက့ၤဖုဒဲး, အဖံတဝဲဟဲက့ၤလၢဃုာ်တဝဲဒၣ် ဟဲက့ၤခးလီၤထိၣ်ဖိလံၣ်ဖိဝဲဒၣ်တဲအီၤ ဒီးနသုထိၣ်ဖိလံၣ်ဖိတန့ၢ်နီတဘ့ၣ်အီၤဖံဒဲး ပျဲအီၣ်ဝဲဖံနီတဘ့ၣ်ခံဘ့ၣ်မးနၤ, ဒီးသ့ၣ်ညါဖံတဝဲဒၣ်, နမ့ၢ်ဘၣ်သးအီၣ်ဒီးနအီၣ်သ့မုၢ်, တၢ်ပိာ်ခွါလၢကျါလဲၤလီၤနၤ ကဲ, ကွၢ်ကွၢ်, လဲၤပျဲအီၣ်ဖံနီတဘ့ၣ်ခံဘ့ၣ်မးနၤ, တၢ်လဲၤပူၤဘၣ်တဝဲဒၣ်, လဲၤတဘူၣ်ဒီးကလဲၤလဲၤလဲၤဒ်သိးသိးတဝဲ, တဘျီန့ၣ် အဝဲသ့ၣ်သ့ၣ်သ့ၣ်အီၤန့ၣ်လဲၤန့ၣ် လဲၤလီၤဘူးထီၣ်, ဘူးထီၣ်ဘူးထီၣ်တုၤဖဲဖံဂိၢ်စွဲတဂၤန့ၣ်, အိၣ်လီၤန့ၣ် အဝဲဘူးလီၤထၢၣ်ပူၤကပျဲအီၣ်တဝဲထိၣ်ဖိ ခံန့ၣ်တဘ့ၣ်ခံဘ့ၣ်န့ၣ် တကၠိၢ်ဖိန့ၣ် ဖံဂိၢ်စွဲန့ၣ် အပျဲၢ်န့ၣ်စုန့ၣ် ချုးကွၢ်ဖဲန့ၣ်တဂၤ, လၢန့ၣ်ခံဂၤန့ၣ် တုၤလၢပှၤအဝဲထံၣ်ဝဲဒၣ်ပှၤပျဲၢ်န့ၣ်တကိးစုလီၤလံ ခံဂၤန့ၣ် ဟဲက့ၤစံၣ်လံနၤ, ပှၤဟဲက့ၤစံၣ်န့ၣ် တကိးန့ၣ်ကိးပသူညါ မၤစၢၤက့ၤ, မၤစၢၤက့ၤလၢကိးခွါအိၣ်ခိး အိၣ်ခိး, အိၣ်ခိးချုးဘၣ် ခံဂၤန့ၣ်လၢတၢ်ပျံၤတၢ်ဖုးန့ၣ် ကွၢ်လီၢ်ခံန့ၣ်, ပျၢ်ဖိန့ၣ် ဖံဂိၢ်စွဲန့ၣ်ညါလံနၤ နံၤန့ၣ် လီၤပျံၤလီၤဖုးတပျၢ်ဖိန့ၣ် ပှၤပျဲၢ်ဘီၣ်ညါဖိသၣ်န့ၣ်ကိးညါပြီ, တၢ်န့ၣ်ကိးပသူတသီၣ်လီၤဒီး, တဘျီန့ၣ်တၢ်ခံဂၤန့ၣ် ဟဲက့ၤစံၣ်လီၤလံ ဟဲက့ၤစံၣ်, ဟဲက့ၤစံၣ်တုၤလီၤဖဲဒူပူၤတဝီပူၤလီၤန့ၣ်, ဝဲနၤတဘျီန့ၣ်လီၤန့ၣ် ဟဲက့ၤကိးပသူညါ ဖံဂိၢ်စွဲ, ဖံဂိၢ်စွဲနၤ ဟဲက့ၤလီၤတုၤဖဲဒူပူၤတဝီပူၤလီၤဒီး, ပှၤဒူဖိတဝီဖိဒီး ဖျီတၢ်တဲအီၤဖိဒိၣ်, မုၢ်ကဟါတၢ်ခဲခဲလီၤဒီး သုစံၣ်ဒီးကိးပသူကိးပတီၤဘၣ်လီၤ, ဖံဂိၢ်စွဲအီၣ်ပှၤညီ, ဖံဂိၢ်စွဲအီၣ်ပှၤညီတဝဲ, ဟါ, ဖံဂိၢ်စွဲအီၣ်ညီ, တဘျီန့ၣ် ပှၤဒူဖိတဝီဖိကတၢၢ်လံ ဒီးဒူဖိတဝီဖိန့ၣ်, တဘျီန့ၣ်တၢ်တဲဝဲဒၣ် အဝဲသ့ၣ်သ့ၣ်, တဖှဲးန့ၣ်ထီၣ်ဖှိၣ်လီၤရိဖှိၣ်လီၤခိၣ်လံ, ဒီးဖျီတၢ်တဲအီၤဖိဒိၣ် အီၣ်မရၤလီၤ, အီၣ်ဝဲသးတကိးန့ၣ် အတၢ်မံၤအသၣ်ယဲန့ၣ် ကိးပျၢ်မံၤအသၣ်န့ၣ် ပှၤမိၢ်ပှၤပၢ်နၢ်ဟူလီၤဘျီဒီး ပှၤသူၣ်တအိၣ်လိာ်သးတအိၣ်လိာ်လၢၤဘၣ်, သူၣ်ဘၣ်ဖှီၣ်သးဘၣ်ဖှီၣ်ဟီၣ်ကိးပသူနၤ တဘျီန့ၣ် တၢ်တဲဝဲတပျၢ်ဖိန့ၣ် ဖဲပှၤလဲၤကွၢ်ကၠူၣ်ထီၣ်ခံဂၤသၢဂၤဖါတံၢ်န့ၣ် ဟဲက့ၤစံၣ်လီၤလံန့ၣ် ဟဲက့ၤစံၣ်ညါတူၢ်တူၢ်မဲာ်ဂီၤနၢ်ဂီၤနၤ, ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, တဝီသးပှၢ်တဲအီၤဒီးဘၣ်မနုၤလီၤ, လၢပကတဲာ်ကတီၤသးပကလဲၤလၢဖံဂိၢ်စွဲဟံၣ်လီၤဒီး, တလိၣ်လဲၤဖံဂိၢ်စွဲဟံၣ်တဂ့ၤ, တလိၣ်လဲၤဘၣ်တၢ်တဲအီၤ, ဟါ, ဒီးတလိၣ်လဲၤဘၣ်မနုၤလဲၣ် ဖံဂိၢ်စွဲဒီး ပူၤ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 တဲဝဲဒၣ်, အကဲထီၣ်တၢ်ပှၤဝံပှၤနါဧဲ, အကဲပှၤဝံပှၤနါသ့ၣ် ပကျိပဝၣ်ပဃ့ပကွၢ်အိၣ်ဒီး, မၤတဂ့ၤတဝီသးပှၢ်ဧၢဒၣ်, ဖဲဝဲဘီတၢ်ဖိသၣ်ကိးန့ၣ်ဝံၤန့ၣ် ပလဲၤစံၣ်တုၤန့ၣ်, ပှၤပဆိကမိၣ်သးပကဖီၣ်ကရံၣ်ဖံဂီၤစွဲဒီး, ဖီၣ်တန့ၢ်ဘၣ် တဲဝဲ ဂဲၤပျုၢ်ဂံၢ်ဆူၣ်တၢ်မး, တကးဘၣ်န့ၣ် တၢ်တဲဝဲဒီး ပဃဲၤအိၣ်တဂၤတဘ့ၣ်ဒီး ပသၢဂၤအံၤ ပကကျီနၤကသ့ၣ် တဲဝဲ တူၢ်ဘၣ်ဒ်သိးလၢကျီတနုာ်ဘၣ်တကၠိ, အဃိန့ၣ် နကွၢ်ဒံး, ဝၤညါပဆ့ကူဆ့ကၤညါပြံညါပြဲၤလၢလီၤ လၢကၠီသုတလိၣ်လဲၤဘၣ်တၢ်တဲအီၤ ဝဲတဝီသးပှၢ်ဒီးပျံၤလီၤနၤယနၤ, အ့, တၢ်အံၤဒုးမၤဒီးကလဲၣ်နၤ, ဒူပူၤတဝီပူၤဒီး တၢ်ဝံတၢ်နါယတအိၣ်နီတဘျီဒီး ဝံလၢနါထီၣ်လၢဖံသးပှၢ်တဂၤထံၣ်, ဒီးတၢ်အံၤသးပှၢ်တလၢအဂံၢ်ဘါဆူၣ်ဧါ တၢ်တဲအီၤဒိၣ်ဖု, အါ တဝီသးပှၢ် နမ့ၢ်အဲၣ်ဒိးသံဒ်နလဲၤတခီတဲဝဲ, သးပှၢ်နာ်က့သ့ၣ်ဒၣ် ပသၢဂၤအံၤဒီး ပနီၢ်ဖးဒိၣ်ဖးထီ ဒူၣ်ဘီခွါဘၣ်ဒူၣ်ဘၣ်ဒ့ဒီး ပဖီၣ်တန့ၢ်ဒီး, သ့ၣ်ညါဘၣ်ဒ်နလဲၤမ့ၢ်ဘူၣ်လဲၤလဲၤကွဲလၢနပှၤန့ၣ် မ့ၢ်ပသၢဂၤဒ်ပတပာ်လီၤဘၣ်တဝီသးပှၢ်ဧၢ တဘျီတဝီသးပှၢ်ဒီးမၤတဘၣ်ဒီး, ကဲကဲကဲ ဖိသၢလံၤသ့ၣ်, တမံၤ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 န့ၣ် မုၢ်ဟါလီၤတုၤလံ နဟါ, အိၣ်လၢသုတဂၤကစၢ်လီၢ်တဂၤကစၢ်ကျဲန့ၣ်, အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် မ့ၢ်ဘၣ်သးထီၣ်တၢ်ဟးလီၢ်အဖှံအဃၢၤန့ၣ် စံၣ်လီၤတဂ့ၤ ပျၢ်လီၤဖဲဟံၣ်ပူၤလၢဃီပူၤန့ၣ်, နဟါ, တဲကတၢၢ်န့ၣ် ပှၢ်နၤက့ၤထီၣ်လၢဟံၣ်ယၤက့ၤထီၣ်လၢဟံၣ်လံ, တဘျီန့ၣ် က့ၤခးတံၢ်ဝဲခံဒီးသီၣ်န့ၣ် ကျီကျီကျးကျးကလါနၤ ပှၢ်နၤမ့ၢ်ပှၤဒူဖိတဝီဖိန့ၣ် တၢ်တနၤန့ၣ် တၢ်အိၣ်မၤညါဝဲယုၢ် တလီၤဆီဒီးသဝီလီၢ်လံၤဘၣ်. ပှၢ်တၢ်မၤမ့ၢ်ဘၣ်ဃးလၢထွံၣ်ဖိထိးဖိဒီး မၤထီၣ်ကလါနၤဧၢ, ပှၢ်မၤတၢ်ထံၣ်ဒ်သိးတၢ်လီၤတိၢ်လီၤဆီတၢ်အၢတၢ်သီတကၠိၢ်ယံၤ ပှၢ်တၢ်တဲပှၤဒူဖိတဝီဖိန့ၣ် လၢတၢ်သူၣ်ပိၢ်သးဝးအပူၤန့ၣ် ဖိဒံဖိသၣ်ဟီၣ်မးတဘူၣ်ဘၣ်, လၢကဟီၣ်န့ၣ် ပှၤတဲအၢဟီၣ်ဟီၣ်, ဖံဂီၤစွဲကဟဲဖီၣ်နၤ, ပှၢ်ပှၤမ့ၢ်တဲန့ၣ် အဖိသၣ်န့ၣ် အဝဲပျံၤတၢ်နၤဧၢ, အဝဲဟီၣ်က့ၤတဘူၣ်လီၤဒီး, တဘျီန့ၣ် အိၣ်အိၣ်အိၣ်ဒီးတၢ်န့ၣ်ကဘၣ်လၢဖးဖီမုၢ်တကွၢ်မုၢ်နၤ, ဖးဖီမုၢ်တကွၢ်မုၢ်န့ၣ် ဖါတံၢ်အိၣ်ဒီးတဂၤက့ၤ, ဘၣ်သးဆံၣ်ဆါကဒီးဃဲးဃဲးနၤ, တဘျီန့ၣ် ဖါပျဲၢ်ဂဲၤထၢၣ်ညါ, ကူညီ, ကူညီ, ကူညီအုၣ်ထီၣ်ကြၢးကွဲး, အမါန့ၣ်နီၢ်သးဧၢ, ဖဲလဲၣ်ပှၤဖုပှၢ် နကလဲၤဖဲလဲၣ်, တဝီသးပှၢ်တဲစံၣ်လီၤလၢဟံၣ်ပူၤလၢဃီပူၤတယၤ, ဘၣ်သးဆံၣ်ဆါတဝဲ, တဲနဘၣ်သးဆံၣ်ဆါဒီး ပျၢ်လီၤဆိဘၣ်ကၠီၤဖဲဟံၣ်ပူၤခဲလံတဝဲ, အါလါနၤတဝဲ, လၢတဲန့ၣ် တကၠိဖိန့ၣ် တၢ်ဟဲစံၣ်လၢဟံၣ်ပှၤန့ၣ် ဖြါ လဲၤမၤညါသူ, ဝ့ၢ်, ကွၢ်, ဝ့ၢ် ပှၤမုၢ်ပှၢ် ပှၤမုၢ်ပှၢ်, တၢ်စံၣ်သူသူလၢနခါ တၢ်စံၣ်သူသူလၢနခါ ဒီးမနုၤလီၤ, ဘၣ်ဒီးဖံဂီၤစွဲဒီး ကၢ်ကျီဘီလဲၤလီၤတဂ့ၤ, အါ ကလဲၤကွၢ်ကၠိတဘျီဝဲ, ပှၢ်ပှၤတန့ၣ် ဘၣ်ဒီးနၢ်ပူၤနၢ်တ့ၤဒိၣ်ယဘၣ် ကဲဒၣ်ဆိကမိၣ်သးလၢ ကဲဒၣ်ပိာ်ခွါဒီး တၢ်ဒူတၢ်ကိးကဲန့ၣ်ဒီး, အမါတဲအီၤလၢတဂ့ၤ လီၤတိၢ်သံပူၤပှၢ်လဲၤတဂ့ၤ, ကလဲၤကွၢ်တဘျီဝဲ မ့ၢ်လဲၤအီၣ်ပယီၤဆီတကၠိကၠိဘၣ်, တဘျီတဲကတၢၢ်န့ၣ်ဝဲလဲၤလီၤဝဲနၤ, လဲၤလီၤဘျီန့ၣ်န့ၣ် တၢ်တဲပှၤ, တကၠိဖိန့ၣ်အဝဲလဲၤလီၤလီၤမးလၢ တၢ်ဘှ့ၣ်တၢ်ဘှီၣ်န့ၣ် အမါန့ၣ်ဟဲထီၣ်လၢတိာ်ခိၣ်နၤဧၢ, အိၣ်ဒီးဖဲကြဲၤလီၢ်ခံန့ၣ် တၢ်မတလဲၤထီၣ်လၢကြဲၤချၢဘၣ်, ကနၣ်ထံအမ့ၢ်အဝၤန့ၣ် မတၤဒုးတၢ်ဂ့ၢ်တၢ်ကျိၤသီလဲၣ်, တကၠိဖိန့ၣ် ဝၤန့ၣ်လဲၤလီၤမးကဘၣ်ယဲၢ်ဖဲန့ၣ်, တကိးပသူသီလၢ မၤစၢၤက့, မၤစၢၤက့, တၢ်က့ၤစံၣ်ညီကျူကျူတုၤဖဲဃီထံးခိၣ်တထီၣ်ဃီဒီး, အမါန့ၣ်ကွၢ်လီၤဝဲဒၣ်န့ၣ် ထံၣ်ဝဲဖံဂီၤစွဲဝံနါန့ၣ်သု, ဖါပျဲၢ်ပဂီၤညါဝၤန့ၣ် အ့ညါကိးဘိန့ၣ် တၢ်တွဲဖှဲးတလၢ်ဝဲဟဲဖၢဖၢဝဲန့ၣ် ဝံၤ, တဘျီန့ၣ်ခးတံၢ်ကြဲးညါကျီကျါကျီကျါကျါ ဟဲက့ၤစံၣ်ဖီဃုာ်ဒီးဖိလံန့ၣ် တနီၤတကၢၢ်မဲာ်ထံလီၤမးယဲနၤ, ပှၢ်ပှၤဒူဖိတဝီဖိဒုးအိၣ်တဘူးတယံာ်ဒီးဟံၣ်ခိၣ်ဟံၣ်ဃၢၤန့ၣ်နၢ်ဟူဝဲ, တၢ်မၢပျံၤတၢ်ကိးဂၤဒဲးလၢကလဲၤလီၤမၤစၢၤလဲၤလီၤမၤစၢၤတဘူၣ်လၢၤဒီး, တဘျီန့ၣ်, တကၠိဖိန့ၣ် တၢ်ဘှ့ၣ်ညါပြၢ်, တၢ်ဘှ့ၣ်န့ၣ်ဒ်သိးတၢ်တသီၣ်တသဲလၢၤဘၣ်, မုၢ်ဂၤဒီးအဖိတဒူၣ်န့ၣ် နၢ်ဟူဝဲတၢ်အီၣ်တၢ်သီၣ်နၤ ဝဲကနၣ်ထံန့ၣ် နၢ်ဟူဝဲဖံဂီၤစွဲဒၣ်န့ၣ် အီၣ်ဝဲဒၣ်အဝၤန့ၣ်နၤဧၢ, တကၠိဖိန့ၣ် တၢ်ဘှ့ၣ်န့ၣ် ဟဲထီၣ်လၢဃီလံနသီၣ်ညါ ကြဲး, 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 ဟဲထီၣ်တုၤလၢ ကြဲးမ့ၢ်ဖါပျဲၢ်တကျီကြဲးလံနၤဧၢ တကျီညါ ကြီကြီကြီ, ကြီကြီကြီနၤ, ဝဲတၢ်လံၤ, ဝဲတၢ်လံၤမုၢ်, အုန့ၣ်ဖံကြဲးဒံးဖံတဲ, ဝါဘျီန့ၣ် မုၢ်ဂၤဒီးအဖိမုၣ်ခံဂၤန့ၣ် တၢ်တဲဝဲဒၣ်ပှၤပျံၤတၢ်ဖဲညါ ဖီၣ်ဟုတံၢ်အဖိမုၣ်ဃ့ဃ့ အကစၢ်န့ၣ်ဖီၣ်ဟုတံၢ်လိာ်သးခံဂၤန့ၣ်ဃ့ဃ့နၤ, မဲာ်ချံန့ၣ်ကွၢ်တၢ်တဘူၣ်လၢၤဘၣ်, တၢ်ကိးညါဝဲ တၢ်လံၤမုၢ်, အုထီၣ်ကြဲးနီၤဖံတဲ, တအုထီၣ်ကြဲးဒီးဖံလဲၤလီၤမ့ၢ်န့ၢ်ဒီး ဖံကအီၣ်နသု ဝဲနၤတကျီညါ ကြီကြီကြီ ကြီကြီကြီနၤ, တဘျီန့ၣ် မုၢ်ဂၤန့ၣ် မိၢ်ထီၣ်ခိၣ်ညါ ကွၢ်တၢ်ဖဲတၢ်တကျီလီၢ်လီၢ်န့ၣ်, အံၤ သီကွဲးတဘိန့ၣ် တပျၢ်ဘၣ်တဂ့ၤ မ့ၢ်တပျၢ်လၢထွံၣ်သံနၤ, ဖဲအဝဲကွၢ်တၢ်ဒီးဖၢမုၢ်န့ၣ်, ပှၢ်ဖံဂီၤစွဲန့ၣ် တၢ်ပူၤဟိဖဲန့ၣ်ဆူနၤ, အဝဲကွၢ်လီၤတၢ်ဒ်န့ၣ် မဲာ်သၣ်ချံမၤညီဂီၤဟူလီၤဝ့ၢ်, တဘျီန့ၣ် ဖိသၣ်န့ၣ် ဟီၣ်ကိးပသူနၤ ဟီၣ်ကိးပသူလီၤမၤတဘၣ်နၤ ဒီးဖိမိၢ်ခံဂၤန့ၣ် ဟီၣ်ကိးပသူလဲၤလိၤ ပျံၤတၢ်ပှၢ်တၢၢ်န့ၣ် ဆံၣ်လီၤလးနၤ, ဝၣ်ဖံဝီဆွဲတကျိၤတကျိၤဘၣ်ဒီး ကဂုာ်ကျဲးစၢးဟဲလီၤနာ်ကသ့ၣ် ဟဲလီၤတန့ၢ်လၢၤဘၣ်နၤဧၢ, တဖၠၣ်ဖိန့ၣ် ပှၤပာ်ဖျါကံၢ်လီၤဃီဒ် သၣ်ညါကျီးကြး ကျီးကြး ကျီးကြး, တံၢ်လီၤတုၤဝဲကီၢ်လီၤဒ်လီၤတၢ်ဘှ့ၣ်ပြး, မုၢ်ဝဲဒၣ်ဖိမုၣ်ခံဂၤန့ၣ် ဆဲးတၢ်နၢ်ကုလၢနၤ, ဆဲးနၢ်ကုယၢ်ဟီ ယၢ်ဟီ, မ့ၢ်ဖံဝီဆွဲတၢ်က့ၤလံဝဲ, ဖဲအဝဲဆဲးတၢ်နၢ်ကုအဖၢမုၢ်န့ၣ် လၢဖးလၢ်န့ၣ် တၢ်တိၢ်ဝဲသၣ်ညါ တိၢ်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 , ဝဲဒီးဖိမိၢ်ခံဂၤန့ၣ် ဂဲၤဆၢထၢၣ်မၤညါရီၤနၤဧၢ, ပှၤကိးပသူလံ မၤစၢၤက့ၤ မၤစၢၤက့ၤ ဒီပုၢ်ဝဲၢ်ဒီမုၣ်ခွါသ့ၣ်ဧၢ, ကိးပသူလဲၤလၢ ပှၤသီၣ်ပှၤသဲတဘူၣ်ဝဲဒၣ် တၢ်ပှၤပျံၤဘၣ်ဖံဝီဆွဲန့ၣ်ကိးန့ၣ်, ဖံဝီဆွဲန့ၣ် ဘၣ်ဒီးကဆီၣ်ပျံၤက့ၤဝဲတကၠိၣ်ညါ ဘၣ်ဒီးတဲတဘၣ်ဘၣ်, တဘျီန့ၣ် အဝဲတီၣ်ထီၣ်ဖဲန့ၣ် ခံထံၣ်သၢထံၣ်န့ၣ် က့ၤထီၣ်လၢဃီမးန့ၣ် တဘျီန့ၣ် က့ၤတွံၢ်အသီၣ်ညါရီၤ ရီၤ ရီၤ က့ၤတွံၢ်ဝဲဒၣ်ပှၤတဂၤန့ၣ် အကၠိၣ်ဘၣ်ဒီးတဲတဘၣ်ဘၣ်, ပှၤဒီဖိမိၢ်ခံဂၤန့ၣ် လီၤသံလီၤဝါ မုၢ်သၣ်ချံဒ်ပှၤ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 ကၠီၣ်ဒီးက့ၤတပ့ၢ်လၢၤဘၣ် ဘၣ်သးမံဒီး ဘၣ်သးမံဒိၣ်ဒိၣ်ဒီးမံမံတဘူၣ်ဘၣ်နၤ တဘျီန့ၣ် အိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ပံလ့ ပံလ့ ဝါဆီအိၣ်အိၣ်လံ တဘျီန့ၣ် ပှၤ ခဲန့ၣ်ဒီး ထိၣ်ဖိလံၣ်ဖိကိးထီၣ် ကၠူကၠူကၠွကၠွ ကၠူကၠူကၠွကၠွနၤ မုၢ်ဝါထီၣ်ပံလ့ပံလ့သ့ၣ် ပှၤစံၣ်လီၤကီၢ်လၢဒ့ဘူၣ်နီတဂၤလိၤ, တဖၠၣ်ဖိန့ၣ် ပၢၢ်တုၤလၢမုၢ်ဝါထီၣ်တၢၢ်ဘျီဒုန့ၣ် တၢ်တဲဝဲဒၣ် ပှၤဒူဖိတဝီဖိဟဲညါဒီဂီၢ်ညါ ဟဲတုၤဘ့ၣ်ဟံၣ်ခီၣ်ထံးန့ၣ် ဝဲတ့ၢ်ဘ့ၣ်ဃီခီၣ်ထံးဒ်တၢ်သွံၣ်လီၤဒ်ကပြုၢ်ပာ်နၤ, ကိးဝဲဒိၣ်မုၢ်ပှၢ်, ဝဲဒိၣ်မုၢ်ပှၢ်, ပှၤကညီန့ၣ်သူၣ်က့သးပှၢ်တနီၤဒီး ဝဲဖိဒိၣ်မုၢ်, တဝီသးပှၢ်ဟဲဒိၣ်မုၢ်ပှၢ်, ကနၢ်ဟူဝဲဘ့ၣ်ဟံၣ်ပူၤန့ၣ် တၢ်ကအုသၣ်အု ကဲ, နသုလဲၤထီၣ်ကွၢ်တဘျီဖိမ့ၢ်ပှၤဒီဖိမိၢ်ခံဂၤမ့ၢ်အိၣ်ဒံး, လဲၤထီၣ်တုၤလၢတကျီ ကြီကြီကြီအိၣ်ဝဲန့ၣ်ဒီး, ဒိၣ်မုၢ်ပှၢ်, ဒိၣ်မုၢ်ပှၢ်, တဖၠၣ်ဖိန့ၣ် ပှၤဟုၣ်ထီၣ်ကြဲးကွဲး ဝဲကွဲး, တၢ်ဒီဖိမိၢ်ခံဂၤဒ်လီၤသံလီၤဝါတလီၤဆီဒီးပှၤကလါဟးလီၤဘၣ်နၤဧၢ, ပှၤစးက့ၤတၢ်ဒီးတဲတပူၤ, ပှၤစးလၢန့ၣ်ဒီး ပှၤသံကွၢ်တမံၤစံးဆၢတမံၤနၤဧၢ, လီၤက့ၤဃာ် လီၤဂာ်က့ၤသးလၢတပံၤဒိၣ်ဒိၣ်လၢၤဘၣ်ယၤဒီး နတဝီသးပှၢ်စးအီၤဒီး တၢ်ဂ့ၢ်တၢ်ကျိၤမနုၤကီမနုၤကီ, လိၣ်စးလၢၤဝဲလဲၣ် တၢ်ကဲသးတမီၢ်န့ၣ်, တဘျီတဝီသးပှၢ်ကွၢ်ဝဲဒၣ်တၢ်သွံၣ်ဘၣ်က့ၤတွံၢ်တၢ်တကျိၤန့ၣ် က့ၤထီၣ်က့ၤထီၣ်က့ၤထီၣ်လိၤဒီးလၢဖံဝီဆွဲဟံၣ်န့ၣ်, ဝဲဖံဝီဆွဲဟံၣ်ဒီးမၤတဘၣ်လၢၤဘၣ်နၤတၢ်န့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဲ, ဒူဖိတဝီဖိသ့ၣ်ဧၢ, အဲၣ်ဒိးမၤက့ၤကဲလဲၣ်နၤ, တဝီတဖျၢၣ်ဒီး ကဲထီၣ်က့ၤလၢတၢ်ဝံတၢ်နါဒူတဝီဒီး, အိၣ်လဲၤလိၤဒီးတၢ်ဒီး ကဘၣ်ဃုကျဲတဘိဘိနၤ, တဘျီနၤတၢၣ်ပီၣ်လိာ်သး ယၤတၢၣ်ပီၣ်သး မ့ၢ်ကဘၣ်မၤကဲလဲၣ်နၤ ခိၣ်နူာ်ဒုတပီၣ်ဘၣ်, အဃိန့ၣ်နၤ ကဘၣ်လဲၤဃုသရၣ်သမါနာ်က့သ့ၣ်ဂ့ၤန့ၣ်, ကဘၣ်လဲၤဃုလၢသဝီဖဲလဲၣ်ဒ်တံာ်တဘၣ်ဝဲနၤ, အဃိန့ၣ် တၢ်တနံၤန့ၣ် အဝဲတၢၣ်ပီၣ်တၢၣ်ပီၣ်လိာ်သးဒီဒီနံၤ ပၢၢ်တုၤလၢမုၢ်ဟါကဒီးတဟါနၤ, ပၢၢ်တုၤဝဲမုၢ်ဟါလီၤတဟါန့ၣ် ကဘၣ်ဖဲလူၤဆ့မါဆ့န့ၣ်, တၢ်မၢတနီၤနီၤဒီး တၢ်တဲဝဲဒၣ်ပှၤဟံၣ်ဘၣ်တဖျၢၣ်ဖျၢၣ်န့ၣ် အတၢ်ပလီၢ်သူၣ်ပလီၢ်သးတအိၣ်ဒံးက့ဘၣ်, ကဘၣ်ဖဲလူၤဆ့မါဆ့န့ၣ် တနီၤဒ်အါဖိအါနၤ, ဖိသၣ်တနီၤဆ့နီၤလၢတၢ်တလိၤထီၣ်န့ၣ် ကဲလၢခီၣ်ဃဲ, ခဲခဲတ့ဒၣ်သီနံၤနုၤအီၣ်မ့ၤအီထံဝံၤ ပှၤဟံၣ်ဃၣ်ဃၢၤတနီၤနီၤတမံၤန့ၣ်က့ဘၣ် ဝါ, ဖဲန့ၣ်တဖျၢၣ်ဖိန့ၣ် ဖံဝီဆွဲန့ၣ် ဟဲတုၤဖဲဟံၣ်ခီၣ်ထံးန့ၣ် ဖးပျဲၢ်ထုးလၢညါဖိသၣ်န့ၣ် ကိးလွံၢ်နံၣ်ယဲၢ်နံၣ် ဆ့ၣ်နီၤအူဂီၤလီၤခီၣ်ဖဲန့ၣ်, ထုးဖီလီၤဖဲတၢ်ပူၤဃီဒီးလီၤတဲာ်ညါပြီပြီ, ဝ့ၢ်, တဘျီန့ၣ် အမိၢ်ကွၢ်ဒ်ကိးပသူညါ, ကိးပသူပှၢ်တၢၢ်န့ၣ် ပှၤဒူဖိတဝီဖိကွၢ်ကၠူၣ်ဃီန့ၣ်, ဝ့ၢ်ဖံဝီဆွဲန့ၣ် ထုးလၢဖိသၣ်ဖဲကဲလီၤခီၣ်ဖဲကီၢ်လီၤဒ့တဂၤန့ၣ်, ပှၤဖံဝီဆွဲန့ၣ် က့ၤကံၣ်ကၠီညါဖိသၣ်န့ၣ် တူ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  လီၤမါကၢ ဖဲတၢ်ခံးကျါန့ၣ်, ပှၤဝၤမိၢ်ဒီးဟီၣ်ကိးပသူလီၤ, ဟီၣ်ကိးပသူသ့ၣ်မၤတဘၣ်လၢၤဘၣ်. တဘျီန့ၣ် တၢ်တဲအိၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤန့ၣ် ပှၤဟဲသံကွၢ်တၢ်ဂ့ၢ်တၢ်ကျိၤန့ၣ်, လၢန့ၣ်တဖုန့ၣ် ဘၣ်ဖဲအီၣ်မ့ၤအီထံဝံၤဒီးတဲဝဲဒၣ် အဖိန့ၣ် တၢ်ဆံၣ်နီၤတဲသကိးတၢ်ဂဲၤလိာ်ကွဲဘၣ်လၢစဲၤလီၤခီၣ်ဖဲန့ၣ်, တၢ်တဝံၤလီၤဖဲန့ၣ် တၢ်တဲဝဲဒၣ် လီၤတဲာ်ဒီးဟီၣ်ကိးချုးတထံဒီး အတၢ်သံနီၤနၤ ဝါ, စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ပှၤသးပှၢ်တနီၤနီၤတဲဝဲဒၣ်ထံၣ်ဧါ ဖိသ့ၣ်လံၤသ့ၣ်ဧၢ, မုၢ်မ့ၢ်ဟါမုၢ်မ့ၢ်ဟါန့ၣ် စဲၤလီၤသုခီၣ်လၢတဂ့ၤ, သုမ့ၢ်စဲၤလီၤသုခီၣ်န့ၣ် တၢ်ကဖ့ၣ်တ့ၢ်နသု, ပှၤဖိသၣ်တနီၤနီၤပျံၤတနီၤစဲၤလီၤကီခီၣ်တဘူၣ်လၢၤဘၣ်. စးထီၣ်ဖဲန့ၣ် တၢ်တဲဝဲဒၣ်ပှၤဒူဖိတဝီဖိလၢမုၢ်ဟါလီၤထီၣ်န့ၣ်, လၢတချုးမုၢ်ဟါလီၤမးနီၤ 5 နၣ်ရံၣ်န့ၣ် 6 နၣ်ရံၣ်န့ၣ် ပှၤဟဲက့ၤလၢဃုာ်လၢသံၣ်လီၤ. ဟဲက့ၤတုၤဖီမ့ၤဖီထံန့ၣ် အိၣ်လၢတဂၤကစၢ်ယံၤတဂၤကစၢ်ဃီ မုၢ်ဟါလီၤပီတုၤလၢသီလဲၣ်, ခးတံၢ်ခံလၢသီလဲၣ်ကၠီ. အဃိန့ၣ် တနၤဘၣ်တနၤ, တနၤဘၣ်တနၤန့ၣ် ပှၤဖံဝီဆွဲန့ၣ် ဟးကအုကလီၤ. တဲပိာ်စၢ်န့ၣ် ဘၣ်နီၤ ဘၣ်သးအီၣ်ဆူးအီၣ်ဆါယံၤ, ဟးအီၣ်တုၤဟးအီၣ်ကလီၤတၢ်နၤ, ပှၤဒူဖိတဝီဖိဒီးမၤတနၢၤယံၤဘၣ်. တဘျီတခီၣ်န့ၣ် ပှၤခးဒီးကျိက့နၤ အတၢ်ဘၣ်တၢ်သ့ၣ်တဘၣ်တၢ်နီတမံၤအီၤတကၠိၢ်ယံၤ. အဃိန့ၣ် ပှၤဒူဖိတဝီဖိမၤဂ့ၤတဘူၣ်နၤ. ပှၤနံၤအါသီအါန့ၣ် ထိၣ်ဖိဆီဖိကျီၢ်ဖိပနၢ်ဖိနီၢ်ကသ့ၣ်သံလီၤယနီၤ ဒီးပှၤဒူဖိတဝီဖိနီၢ်ကသ့ၣ် ဘၣ်အိၣ်လၢတၢ်ပျံၤတၢ်ဖုးတနီၤနီၤ ပယီၤဒူတဝီအိၣ်တဒၢးခံဒၢးအံၤ ပှၤဘၣ်တဂီၤန့ၣ် တဝီသးပှၢ်လီၤသံလီၤဝါအီၣ်က့ၤမ့ၤအီၣ်က့ၤထံတဝံၣ်လၢၤ ဒီးတၢ်ဆိကမိၣ်ဆိကမးန့ၣ် တဝီသးပှၢ်ဒိၣ်ထီၣ်ကျိးညါကျိ ကျိ ကျိ ကျိနၤဧၢ, ပှၤတုၤလၢဒိၣ်ထီၣ်ကျိးန့ၣ် ပှၤဒူဖိတဝီဖိဝဲအိၣ်ဖှိၣ်လီၤန့ၣ် တဲဒၣ်သီၣ်နံၤနူနံၤနူနံၤနူ တနီၤနီၤမံတဘျဲအီၣ်တဘျဲနၤဧၢ, တဝီသးပှၢ်တဲကဲကဲကဲ ဖိသ့ၣ်လံၤသ့ၣ်ဧၢ ဒိၣ်မုၢ်ပှၢ်ဒိၣ်ဖုပှၢ် မုၢ်ဂၤသ့ၣ်ဖါတံၢ်သ့ၣ်ကနၣ်လၢကိးဒဲး, အဃိဒ်တၢ်ခံနၤသၢနၤအံၤဒ် ပှၤဖံဂိၢ်စွဲဒ်တပျုာ်ဘၣ်ဒ်နၤတၢ်မးနၤ, အဃိန့ၣ် ယဆိကမိၣ်လဲၤလိာ် ယခိၣ်နူာ်ပိာ်ထီၣ်တကၠိလီၤနၤ, ခိၣ်နူာ်ပိာ်ထီၣ်တကၠိလၢ ပှၤနၤ, အအံၤဒ်ကဘၣ်ဃုသရၣ်နၤဧၢ, မ့ၢ်တဃုသရၣ်ဘၣ်ဒီး ပဒူပတဝီဒီး ပကဘၣ်ပာ်တ့ၢ်က့ၤလီၤ တၢ်တဲအီၤ, ကဲ ဖဲဒူပတဝီပူၤန့ၣ် မတၤတဂၤလၢကလဲၤဃုသရၣ်န့ၣ် အိၣ်တဂၤယၤ ဝါ တယၤပိာ်န့ၣ် ကွၢ်လီၤသးမဲာ်သၣ်ကလံၤကျါကျါ တဲတဲနၤ ဖါတံၢ်လၢကျါတၢ်, ဝါ ဖါတံၢ်အန့ၣ်ဘၣ်ဒီး သူၣ်ဒူသးဒူယဲနၤဧၢ, ကဲကဲကဲ ယၤယၤယၤ တဝီသးပှၢ်ယၤ, ယၤလီၤယဒိၣ်ဖုလၢခံဂၤ, ဟ့ ဒိၣ်ဖုတဲအီၤယၤပာ်ဝဲလၢတဝဲ, နၤတပာ်ကလဲၣ် ယမ့ၢ်လဲၤန့ၣ် နဘၣ်ပာ်မးမးလီၤ, နကအိၣ်တီၢ်ဖဲဒူပတဝီပူၤ နအိၣ်ဘူးအီၤ ခုခုဖံဂိၢ်စွဲဟဲလၢနဟံၣ်, ပမ့ၢ်လဲၤပူၤကွံာ်ဒီး ပလဲၤဃုသရၣ်ဒီး ကိညါဝဲတစဲးဖိဧါ, ပလဲၤတဂၤဒီး ပလဲၤတစ့ၢ်တဖျဲယံၣ်ဘၣ်, မ့ၢ်လဲၤခံဂၤဒီးကိညါမးတၢ်တဲအီၤ မ့ၢ်လဲၤခံဂၤဒဲးတဝဲ, ကဲတဝီသးပှၢ်တဲအီၤန့ၣ် သုမ့ၢ်လဲၤဃုသရၣ်န့ၣ် နၢ်ဟူဝဲသရၣ်မံၤအိၣ်တဂၤဧၢ, အမံၤဒ်ဖုမံၤမနုၤလဲၣ်နၤ, အမံၤန့ၣ်အိၣ်တီတီတၢ်ခိၣ်ခိၣ်ထီၣ်လီၤကိးတဘၣ်လၢၤဘၣ်ကဲ, ဒ်လဲၣ်ဂ့ၤဒ်လဲၣ်န့ၣ် လဲၤထီၣ်လိၤလိၤမုၢ်ထီၣ်ဝံၤလီၤ, လဲၤကးလဲၤကးလဲၤကးယဲန့ၣ်ဝံၤလီၤတၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်န့ၣ် ကတဲာ်ကတီၤထီၣ်ဘၣ်ဃးလၢအလ့ၣ်အကျီၢ်လံ, ကတဲာ်ကတီၤထီၣ်လ့ၣ်ဝံၤဒီး ဝါ မ့ၢ်ဘၣ်ဃးလၢပှၤခံဂၤန့ၣ် နီၣ်ထီၣ်လ့ၣ်ဒီးလဲၤဝဲဒၣ်န့ၣ်နၤ, မ့ၢ်ဘၣ်ဃးတဝီသးပှၢ်ဒီးမၢလီၤပှၤဒူဖိတဝီဖိန့ၣ် တချုးသရၣ်ဟဲက့ၤဘၣ်ဒ်န့ၣ် သုပှၤဟံၣ်ဖိဃီဖိန့ၣ် ကွၢ်မ့ၢ်တုၤလီၤတီၤလီၤ မုၢ်နၤဂ့ၤမုၢ်ဆါဂ့ၤန့ၣ် ဟးပျဲလိာ်တဂၤတဂ့ၤ ဖိဒံဖိသၣ်န့ၣ်, ပှၤတဝီသးပှၢ်တဲဝံၤလီၤဒီး ပှၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်နၤ, ပှၤဝဲသ့ၣ်ခဲန့ၣ် လဲၤဝဲဒၣ်ပှၤတဝီန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ် လဲၤလဲၤကးဝဲတရူးသရၣ်သ့ၣ်တဖၣ်န့ၣ်ဒုး တၢ်တအိၣ်ဝဲနီတဂၤဘၣ်န့ၣ် မ့ၢ်အိၣ်ဒီးအိၣ်မးတနီၤလၢကသံၣ်ဘ့ဒီသရၣ် တၢ်အူတၢ်ပီသရၣ်ဒီး အိၣ်ဒၣ်တစဲးဖိတမှဲးဖိဒဲးပနဲ မၤဝဲဒၣ်လုၢ်ဖိ ပကၠီၣ်ဖိတစဲးတမှဲးဖဲန့ၣ်ကျၢၤ တၢ်ဘၣ်နၢ်ဟူလၢဖံဂိၢ်စွဲဂ့ၢ်ကျိၤဒီး ဟဲဝဲတဘူၣ်ဘၣ်အိၣ်ဒီးတနီၤယဲနၤ, အိၣ်နၤတၢ်တွဲဒၣ် တၢ်တခံဂၤန့ၣ် ဃုညါတၢ်ခံနံၤသၢနံၤဖဲန့ၣ် ဃုလဲၤလဲၤကဘၣ်လၢ ယဲၢ်သီတသီန့ၣ် လဲၤတုၤလီၤမ့ၢ်ထးလူၢ်သဝီနၤ, လဲၤတုၤလီၤဖဲထးလူၢ်သဝီန့ၣ် မဲာ်လီၤမှဲၤနၢ်လီၤမှဲၤကၢဒီး လဲၤတုၤလီၤဖဲဒူပတဝီပူၤလီၤဒီး ပှၤသံကွၢ်ဖဲန့ၣ် ဖါတံၢ်ဒီးမုၢ်ဂၤဖဲန့ၣ်ခံဂၤက့ၤ ဆ့ၣ်နီၤတဲသကိးတၢ်ဖဲန့ၣ်တဖှဲးန့ၣ် ဒိၣ်မုၢ်ပှၢ် ဒိၣ်ဖုပှၢ် အအံၤတမ့ၢ်ဘၣ် ဖဲနသုဒူသုတဝီအံၤ သရၣ်ဖးဒိၣ်တအိၣ်နီတဂၤညါနၤ, ဟါ ဒီးဘၣ်လီၤသရၣ်ဖးဒိၣ်ဘၣ်မံၤမံၤအီၤတဝဲ, တမ့ၢ်ဘၣ် ယဒူယတဝီန့ၣ် ပှၤတၢ်အၢတၢ်သီကဲထီၣ်သးတကၠိၢ်အံၤ ပှၤသံတစှၤဂၤလံဘၣ်, ပှၤမၤတန့ၢ်ဘၣ် ယဟဲလၢကျဲန့ၣ် ယဃုသရၣ်န့ၣ် ယဃုတဘၣ်ဘၣ် မ့ၢ်သုဒူသုတဝီမ့ၢ်သရၣ်ကိးတဂၤယၤ, အသရၣ်အိၣ်ဝဲတဂၤသၢ တၢ်တဲအီၤဒိၣ်ဖု နဟဲဒၣ်ဒီး ပှၢ်နတၢ်မုၢ်ဖးဂ့ၤယၤနၤ သရၣ်မတၤလီၤ, သရၣ်ပှၤကိးဝဲဖုမံၤဃ့ ဖုမံၤဃ့မ့ၢ်နနၢ်ဟူအမံၤတဘျီဘျီယၤ, ဖုမံၤဃ့ လီၤဃာ်လီၤဃာ်နၢ်ဟူတဘျီနၤ တၢ်မၤဟံၣ်အီၤပျီတဝဲဒိၣ်ဖု, န့ၣ်အဟံၣ်အီၤလၢန့ၣ်ဟံၣ်ဖးဒိၣ်ဖိတဖျၢၣ်န့ၣ်နၢ်ဟူ အိၣ်တဂၤလီၤဘၣ်ဒီးဖဲန့ၣ်, အဟံၣ်န့ၣ် လဲၤလိၤလိၤတၢ်ကျဲတဘိ, လဲၤတုၤန့ၣ် နကထံၣ်ဟံၣ်ခီၣ်ထံးန့ၣ် အသူၣ်ဒီးဖီဂ့ၤမး ပှၤဝဲန့ၣ် အဲၣ်တၢ်ဃံတၢ်လၤလီၤ ဖုဝဲန့ၣ်, တၢ်ဘျုးတၢ်ဘျုးနီၤတဝဲ တဲကတၢၢ်န့ၣ် ဝဲသ့ၣ်သ့ၣ်ခံဂၤန့ၣ် ဒၢးထီၣ်လ့ၣ်န့ၣ် တကျိးတကျိးလဲၤထီၣ်လဲၤထီၣ်တုၤဖဲ ပကတဲမး ဖုမံၤဃ့ဟံၣ်ခီၣ်ထံးန့ၣ် ဖုမံၤဃ့န့ၣ် အိၣ်လၢဒဲပူၤန့ၣ် ဒဲခီၣ်ထံးန့ၣ် အဝဲဘျၣ်လၢစးဃဲဃဲ ကထ့ဝဲဒၣ်ကုဖိမနၤဖိယၤဒီး တဲအဖိစၢ်န့ၣ် ဃဲကြီဖိမနၤကြီဖိ, ထံၣ်လၢပှၤတမှံၤတပျီၤဟဲခံဂၤနၤ, လီၤတၢ်လံ, လဲၤပျီၢ်က့ၤပျီၢ်ဖုတဲ ဒီးဆိကမိၣ်သးကဟဲအိၣ်သကိးနၤတစဲးဖိဝဲ ဖုတဲဝဲဒၣ်, မ့ၢ်တချုးနဒါယၤ, ချုးလီၤမးတဲဝဲတၢ်လံ, အိၣ်လၢဟံၣ်လၢဃီယဲ တၢ်ဖံးတၢ်မၤတအိၣ်မး ဘၣ်လီၤဘၣ်မံၤမံၤအီၤ, ပှၤတဲကတၢၢ်န့ၣ်ခံဂၤန့ၣ်လဲၤဆ့ၣ်နီၤလံ, ပှၤလဲၤဆ့ၣ်နီၤချ့လီၤခီၣ်မူမူနီၢ်နီၢ်နၤ, ပှၤနၤဖုတဲဝဲဒၣ်, အဲဒုးဟဲလီၤတုၤဖဲဒူပူၤတဝီပူၤဒုး ပှၤတဲနကဲဒၣ်သရၣ်ဖးဒိၣ်နတၢ်အူတၢ်ပီဆူၣ်တပှၢ်တၢၢ်ဒုး ပှၤလီၢ်တၢ်မၤစၢၤနၤ ဒီးတၢ်အူတၢ်ပီဒီး ဆူယမ့ၢ်တစဲးဖိတမှဲးဖိ ဖဲမၤစၢၤပှၤညီ မၤစၢၤလီၤကစၢ်သးဒီသဒၢသးယဲန့ၣ်သ့လီၤမး ဒီးနတၢ်ဂ့ၢ်ကီမနုၤဒိၣ်လီၤတၢ်လံ. ပှၤနၤတၢ်တဲအီၤဖု လၢသးဒူသးတဝီန့ၣ် ဖံဂိၢ်စွဲဒၣ်ဝဲဝံၤဝဲနၤဒီး တဲဖျါဝဲဒၣ်တၢ်ဂ့ၢ်တၢ်ကျိၤန့ၣ်တတီၤဘၣ်တတီၤ တတီၤဘၣ်တတီၤ စးထီၣ်ခီၣ်ထံးတုၤလၢကတၢၢ်န့ၣ် ဝၤ ဖုမံၤဃ့န့ၣ် အဝဲကနၣ်ဝဲတဘျးဖိန့ၣ် တၢ်တဲဝဲဒၣ် အဝဲပတုာ်ဘျၣ်က့ၤစါ ပတုာ်ထံက့ၤတၢ်ပြး ကဲကဲကဲတၢ်လံ. မ့မ့ၢ်ဒ်န့ၣ်ဒီးဖုတဲ ပှၤတၢ်အိၣ်သးဝဲဒီး မၤယံာ်မၤနီၢ်တသ့ဘၣ်နၤ. ဒီးဖုတဝဲမၤယံာ်မၤနီၢ်တသ့ဘၣ် ဟဲဒၣ်တဘျုးနံၤဘျုးသီလံ, မ့ၢ်လၢလီၢ်ခံဒ်မ့ၢ်ပှၤကူပှၤကညီကသံအါထီၣ်တဂၤယၤ ပှၤကပျီထီၣ်ဒူသဝီတဒၢဒၢယၤဒ်တဲတဘၣ်ဘၣ်နၤ, အဃိဒီးမၤစၢၤမ့ၢ်န့ၢ်န့ၣ်ဘၣ်နီတမံၤဘၣ်, ကၠူဘိခီၣ်လဲၣ်န့ၣ် ကျီၢ်တစိၢ်ဂၤ ပနၢ်တစိၢ်ဂၤဒ်သ့ၣ်ညါဘၣ်တဝဲဖု, ကွၢ်လၢနကိးန့ၣ်ဒီး ပကဟ့ၣ်နၤတၢၢ်လီၤတၢ်တဲအီၤ တလိၣ်ဘၣ် ကၠူဘိခီၣ်လဲၣ်န့ၣ် တဲလၢခံဖုဒဲး, ခါခါဒီး ပှၤကညီသးသမူဒီးအရ့ဒိၣ်, ပှၤတဲကတၢၢ်န့ၣ်အီၣ်ခိးဖုကၠိဖိနီၤတဝဲ, တဲကတၢၢ်န့ၣ် ပှၤဖုမ့ၢ်ဃ့န့ၣ်က့ၤထီၣ်ဟံၣ်ပူၤန့ၣ် လီၤမၢ်တပျၢ်ဖိ ဟဲဝံၤလီၤထၢဝါနၢ်လီၤကဲဖုလံ, ဖျီတခီတဝဲဒၣ်, ပှၤတချုးဖျီန့ၣ် အဝဲယဲၢ်ဒီးတဘျုးယၤတမီၤ တဘျုးယၤန့ၣ် တမ့ၢ်တဘျုးယၤကလီကလး ထၢမ်ဒါအံၣ်စဖရ့တမ့ၢ်ဘၣ်နီၤ, တမ့ၢ်ထၢမ်ဒါစမတးမ့ၢ်ဘၣ် တမ့ၢ်ဖျီၣ်ခးဘၣ်ဒၣ်န့ၣ်, ပှၤပျဲယဲၢ်ဒီးတဘျုးယၤတၢ်အူတၢ်ပီဝံၤန့ၣ် ကဲ ဖုလံ, ဖျီတခီဖုဒဲး တဘျီန့ၣ် အဝဲသ့ၣ်တဖှဲးန့ၣ် ဒၢထီၣ်ဒီးလ့ၣ်န့ၣ် အဝဲဟဲက့ၤန့ၣ် ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤန့ၣ်, တၢ်တနံၤဖဲန့ၣ် ခံနံၤဖဲန့ၣ် သၢနံၤန့ၣ် ဟဲက့ၤန့ၣ်, ဟဲက့ၤ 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 ပှၢ်ပှဲၤထီၣ်လၢ ယဲၢ်သီတသီန့ၣ် ဟဲက့ၤတုၤလၢမၤဖဲကစၢ်ဒူကစၢ်တဝီန့ၣ်, ဟဲက့ၤလီၤတုၤဖဲကစၢ်ဒူကစၢ်တဝီန့ၣ် တၢ်တဲကဘၣ်ဖဲမုၢ်ဃ့လီၤ 4 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤဟဲက့ၤလၢဃုာ်လၢသံၣ်န့ၣ်သ့ လၢသုးလၢဃံၣ်န့ၣ်, လၢဃုာ်လၢသံၣ်န့ၣ်လီၤန့ၣ် ဟဲက့ၤလီၤဒီးပှၢ်ဒီးဘါလၢပှၤဒူဖိတဝီဖိန့ၣ်ကွၢ်ဧၢ, ပှၤလ့ၣ်ဟဲက့ၤတခိၣ် ပှၤလ့ၣ်ဟဲက့ၤတခိၣ်, ပှၤဟဲက့ၤစံၣ်ဖိရိဖိပှၤအိၣ်ဖိ ကဲကဲကဲ, ပှၤမုၢ်ပှၢ်မံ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 ဒီး က့ၤကိးက့ၤနံၣ်တဖိလၢဟံၣ်လၢဃီန့ၣ်နဟါ, ပှၤတမှံၤသ့ၣ်တဖၣ်န့ၣ် တဘၣ်ဆဲးဃါနသုဘၣ် တၢ်ဂ့ၢ်တၢ်ကျိၤန့ၣ် ပကလဲၤသံကွၢ်သံဒီးထံ ပှၤကွၢ်ဝဲလ့ၣ်တခိၣ်န့ၣ် က့ၤအိၣ်ပတုာ်လၢတဝီသးပှၢ်ဟံၣ်ခီၣ်ထံးဘျီဒီး ဘၣ်လၢတဝီသးပှၢ်န့ၣ် စံၣ်လီၤကီၢ်လီၤဒ့ကျဲၤထီၣ်တၢ်ဟးလီၢ်ယံၤလီၤနၤဧၢ, ကိးဒီးတံၢ်လၢဖုမ့ၢ်ဃ့နၤဧၢ, ဒီးဘျီဖု ဟဲတုၤလံမုၢ်နၤ, ဟဲတုၤလံ ဒီးဖုပှၤကိးနမံၤလီၤ, ဒီးပှၤကိးအမံၤလၢဖုမ့ၢ်ဃ့မး, ဘၣ်ပိာ်ဘၣ်ပိာ်ဒီး ကဲကဲ လဲၤထီၣ်ဟံၣ်ပူၤ လဲၤထီၣ်ဟံၣ်ပူၤ, ပှၤတဘျီန့ၣ် တဝီသးပှၢ်န့ၣ် ဟဲက့ၤထီၣ်ဟံၣ်ပူၤ ဒီးအမါတဲအီၤဒီးဖျီ, နကလဲၤထီၣ်တၢ်ဟးလီၢ်မ့ၢ်ဧါ, အ့ၣ်က့ၤထီၣ်စံၣ်က့ၤထီၣ်လၢာ်လံတဝဲ အ့ၣ်ဆါမၤလၢခံဘျီ တဘျီန့ၣ် ဖုမ့ၢ်ဃ့ဒီးပှၤဒူဖိတဝီဖိလၢသူၣ်က့သးပှၢ်သ့ၣ်န့ၣ် ပှၤလဲၤထီၣ်ဖဲဟံၣ်ပူၤနၤ, ပှၤလဲၤထီၣ်လၢဟံၣ်ပူၤန့ၣ် တဝီသးပှၢ်ဒီးတဲပှၤ ဖုဧၢ ဒီးနၢ်ဟူဘၣ်လၢနမံၤနသၣ်လီၤနၤ, အဃိန့ၣ်ထံၣ်ဘၣ်နကစၢ်ဒီးပှၤတၢ်ဘျုးတၢ်ဖှိၣ်ဘူၣ်ဂ့ၤကၣ်ဂ့ၤတဆံးဘၣ်, အဃိဒီးမၤစၢၤမ့ၢ်သ့မၤစၢၤဒီးထံၣ်နၤတၢ်တဲအီၤဖု မၤစၢၤမၤစၢၤ, ဒ်လဲၣ်ဂ့ၤဒ်လဲၣ် သ့ဂ့ၤတသ့ဂ့ၤ န့ၢ်တန့ၢ်ဂ့ၤဒီး ပတဲလၢခံတဘျီသ့ၣ်တၢ်လံ, တဲအဂ့ၢ်အကျိၤဒီး ပှၤတၢ်လံၤလၢခံဂၤဒီးတဲပၠးဒီးဝံၤတပဲာ်ဒီး မ့ၢ်နစ့ပၠးကဒီးယၤတစဲးကကသ့ယၤ, ဖဲပှၤခံဂၤဟဲတၢ်လီၢ်ခံန့ၣ် မ့ၢ်တၢ်ဂ့ၢ်တၢ်ကျိၤကဲထီၣ်သးတမံၤမံၤယၤ တၢ်ဂ့ၢ်တၢ်ကျိၤဒ်န့ၣ် တၢ်တဲအီၤဖု, နတလိၣ်တဲဘၣ်, အဒ့ယံာ်ဒ့ရၤထီၣ် ဒ့ယံာ်ဒ့ရၤထီၣ်နၤဧၢ, ဖဲလီၤမၢ်တၢ်ယဲၢ်သီဒီးဟဲက့ၤတၢ်ယဲၢ်သီတၢ်အသီ 10 နံၤဒီးတဲဝဲဒၣ်, လၢညါပူၤကွံာ်န့ၣ် အဝဲဂဲၤဝဲနာ်က့သ့ၣ်ဂဲၤလၢမုၢ်နၤတၢ်ခံး, တဘျီညါန့ၣ် တဘျီတခီၣ်န့ၣ်ဒီး ပှၤလဲၤလၢဃုာ်လဲၤလၢသံၣ် ဟဲက့ၤမုၢ်ဘၣ်လီၤန့ၣ်, တဘျုးယါညါလၢကျဲအီၤ, ပှၤ မ့ၢ်ဖံတဂၤဒ်ကသးလၢာ်, မၤစၢၤမ့ၢ်သ့ဒ်ဘၣ်နီတမံၤဘၣ် တၢ်တဲအီၤဖုဧၢ, စုဘိးခီၣ်လဲၤဧါဒီး ကဲဒ်ပှဲၤဆံပှဲၤပီၢ်လဲၣ်, ကျီၢ်ဒ်ပှဲၤခိၣ်လဲၣ် ပှဲၤပနၢ်ပှဲၤခိၣ်လဲၣ်ဒီး ကိးတၢ်ဒီး မၤမ့ၢ်သ့ဟ့ၣ်နၤတဘျီဃီလီၤ တၢ်တဲအီၤဖု, မ့ၢ်ဘၣ်ဃးလၢစုဘိးခီၣ်လဲၤန့ၣ် တၢ်တလိၣ်ဘၣ် တၢ်တဲအီၤတၢ်လံ, ဖုဒုးသူၣ်အိၣ်သးအိၣ်ဒီးဟဲမၤစၢၤနသုလီၤ. ဘၣ်မနုၤဖုဒုးကသံစံးစမီၢ်ခိၣ်ကလီၤဘၢစံးစမီၢ်တဲတဘၣ်ဘၣ်. အဃိန့ၣ် ဖဲခိၣ်တလီၤဘၢတဘၣ်ခါဒီး တၢ်ဂ့ၤတၢ်ဝါ မၤစၢၤပှၤညီမ့ၢ်သ့ဒ်ကဂုာ်ကျဲးစၢးမၤစၢၤလၢအဂ့ၤကတၢၢ်လီၤ. ပှၤဝဲတဲသကိးတၢ်နံၤနူၤ နံၤနူၤတပျၢ်ဖိန့ၣ် မုၢ်ဟါလီၤတုၤ, မုၢ်ဟါလီၤတုၤလီၤဒ်န့ၣ် ဖုမ့ၢ်ဃ့န့ၣ် တၢ်တွဲဟၢဖၢန့ၣ် ကိးထီၣ်ကရီ တအီၣ်ဘၣ်မ့ၤန့ၣ်နၤ. တဝီသးပှၢ်တဲအီၤဖု, ဝံသးစူၤနၤ သးပ့ၤနီၣ်သးချံစၢၤလၢဒီး နအီၣ်ဘၣ်မ့ၤန့ၣ်ဖဲလီၤနတၢ်အံၤဟါ. အီၣ်ဘၣ်မ့ၤဒုး အီၣ်ဘၣ်မ့ၤဒံးဘၣ် လီၤဘဲဒုးလီၤဘဲဒၣ်လၢနၤတၢ်လံ. မ့ၢ်န့ၣ်တမံၤမံၤတမံၤ ကဲပိာ်မုၣ်ပှၢ်, ဝဲဘၣ်ယၤဖီထီၣ်မ့ၤဖိထံဖိဒံး ဒီးကသူဟီၣ်ဘီၣ်န့ၣ် ဝံသးပှၢ်ဟဲတုၤတဘျီတခီလီၤဒီး မ့ၢ်ဘၣ်ဃးလၢဖုမ့ၢ်ဃ့တၢ်မၤဘှီဘှီ မၤဘှီဘှီ, မၤဘှီဘှီသ့ဝဲလဲၣ် ဖုန့ၣ်ဟဲတုၤဘျီခီဒီး ဘၣ်အီၣ်မ့ၤဘၣ်အီထံသ့ ပကဲဒၣ်ဟံၣ်ကစူၤဟံၣ်ကစၢ်ဒ်ပှၤတမှံၤဒ်ဘၣ်တူၢ်လိာ်ခီၣ်ဆၢမူမူနီၢ်နီၢ်လီၤ. တူၢ်လိာ်ခီၣ်ဆၢမူမူနီၢ်နီၢ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် ဖံဂီၤစွဲတၢ်န့ၣ် အဟံၣ်အိၣ်ဖျဲၣ်တၢ်တဲအီၤတၢ်လံ. အဟံၣ်ဧါ, အဟံၣ်အိၣ်လၢသဝီခံလီၤတဝီဃၢၤလၢန့ၣ်တကပၤန့ၣ် အိၣ်တၢ်တဖျၢၣ်လီၤဖု. ပှၢ်တဘျီတခီၣ်န့ၣ် ပှၤလဲၤလၢဃုာ်ပှၤလဲၤသံၣ်န့ၣ် ပှၤဘၣ်ဟဲက့ၤဘၣ်ဟံၣ်မဲာ်ညါတဘျီညါ ပှၤဟဲက့ၤဖၠးဟံၣ်မဲာ်ညါတဘူၣ်လီၤဒီး တလိၣ်ကိၢ်ဘၣ်တဝဲဒၣ် တမံၤမံၤတမံၤမံၤဒီးဖုကလဲၤတထံၣ်တဝဲ. ဝဲဒီးတဝီသးပှၢ်တဲအီၤ ဘၣ်လဲၤပၠးနခံယၤဖုတဝဲ. တလိၣ်ဘၣ်သ့ၣ်ညါကွၢ်လၢနကစၢ်သးန့ၣ် လဲၤမ့ၢ်ဘူၣ်ဒီးလဲၤ လဲၤမ့ၢ်တဘူၣ်အဖုလဲၤတဂၤသ့လီၤ. အါသ့လဲၤသ့လဲၤဖုတဝဲ. ဒ်လဲၣ်ဒ်လဲၣ်ဂ့ၤဒီး ပဘၣ်ပာ်ပၠးနခံနၤ ပကဲဒၣ်ဟံၣ်ကစူၤဟံၣ်ကစၢ်တဝီသးပှၢ်ဒီတက့ၢ်ညါဒီး ဒ်လဲၣ်ဒ်လဲၣ်ဂ့ၤဒီး ပျၢ်လီၤပှၤတမှံၤယဲန့ၣ်တသ့ဘၣ် ခုကနမ့ၢ်လိၣ်ဘၣ်လဲၤဘၣ်တၢ်လၢစုထံးခီၣ်ထံးသ့ၣ်မတၤဒီး တဘျီတဲကတၢၢ်န့ၣ် ကဲပိာ်မုၣ်ပှၢ်ဖီဘၣ်မ့ၤဖိထံဖိနီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး စုလီၤကီၢ်လီၤဒဲးရ့ၣ်ဖီထီၣ်ပဟံၣ်ပူၤန့ၣ်ကဲလံတၢ်တဲအီၤ. တဘျီန့ၣ် တဝီသးပှၢ်န့ၣ် ကိးထီၣ်ဝဲဒၣ်ဒီးပှၤဒူဖိတဝီဖိန့ၣ် ပိာ်ခွါလဲၤလဲၤနၤ, ကိးဒၣ်ဂၤ 10 ဘျဲၣ်, ဝါ မ့ၢ်တုၤလီၤဒ်စိခံဂၤ, မ့ၢ်အိၣ်ဆီဒၢဧါ, မ့ၢ်ဃဲၤဖိကွၢ်ဖိအနီၣ်လ့နီၣ်တီၢ်အကျိအဝၣ်ဒ်ဖျီ ပျးဝဲဒၣ် ပကတဲမးဖုမ့ၢ်ဃ့အခံန့ၣ်, မ့မ့ၢ်လၢဖုမ့ၢ်ဃ့အီၤဒီး တၢ်တဲဝဲဒၣ် တၢ်နဲၣ်ပျးအီၤကျဲဖဲန့ၣ် ဖုမ့ၢ်ဃ့ဟဲ, ဖုမ့ၢ်ဃ့န့ၣ် ဟဲ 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 ဟဲတုၤဒၣ်ဖဲဖံဝဲစွဲဟံၣ်ခီၣ်ထံးလီၤဒီး ဝၣ်တဝီသးပှၢ်န့ၣ် ကၠီၣ်ထံမးသးအံၤနၤ ဟဲတုၤဖဲဖံဝဲစွဲဒီးဟံၣ်ခီၣ်ထံးန့ၣ် တၢ်ခဲယုၢ်လီၤ မ့ၢ်ဆံၣ်ဖိကွ့လၢ်ထီၣ်အမနၤထီၣ်အသ့ၣ်ညါဘၣ် ခဲပြး တကၠိဖိန့ၣ် ကလံၤတဲာ်ဘၣ်ထံန့ၣ် လၢဟံၣ်ပူၤန့ၣ်ဒီး တၢ်နၢအုၣ်နၢပှၢ်တကၠိယဲနၤဧၢ, တဘျီန့ၣ် တၢ်တဲဝဲဒၣ် တဝီသးပှၢ်န့ၣ် ကျၢသီလံနၤဧၢ, ဝဲဖံ, ဝဲဖံဧၢ, တၢ်အိၣ်ညါဘှ့ၣ်ဖြါ, တဲဝဲဖု, မ့ၢ်ဒီးဖံဧၢ မ့ၢ်တအိၣ်လၢဟံၣ်တီၤဒဲးဘၣ်ဝဲ, မ့ၢ်ဟးဃုအီၣ်ဆၣ်လၢကၢ်ဃၢၤကၠိကၠိဝဲ, လိၣ်ဝဲလဲၣ်တဲဝဲ အတၢ်အိၣ်လီၤ သးသ့ၣ်ညါတဲဝဲ ဘျီဝဲလီၤကမၢကမၣ်နၤဧၢ, ဒီးဖုမ့ၢ်ဃ့အသ့ၣ်ညါကျဲဒ်လဲၣ်နၤ, တဘျီန့ၣ် ဖုမ့ၢ်ဃ့န့ၣ် ယဒီးကိးဖဲဟံၣ်ပူၤန့ၣ် ကိးဝဲဒိၣ်မုၢ်ပှၢ်, ဝဲဒိၣ်မုၢ်ပှၢ်, ဟဲ, မရၤဟဲကိးတၢ်တၢ်လဲၣ် မၤတ့တၢ်ယၤရ့နီၤ သုအဲၣ်ဒိးသုသံဝဲ ဝဲဒၣ်တၢ်တဲဒိၣ်မုၢ်ပှၢ်, တၢ်လိၣ်တၢ်လဲၤအိၣ်ဒီးနၤတစဲးဖိ ကတဲသကိးဒီးနၤ, တဲသကံတဲသကိးရ့ မ့ၢ်တဲမၤပျုၤတဲမၤတမူဃိသၣ်ဃံဝဲ, တလီၢ်ကီတဲသုဝဲ က့ၤက့ၤက့ၤသုတၢ်လီၢ်တၢ်ကျဲန့ၣ်, တၢ်တဲဒိၣ်မုၢ်ပှၢ်ဧၢ, သးဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤရ့ဒိၣ်လီၤ, အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒ်သးမၤစၢၤနၤ မ့ၢ်သ့ဒ်သးကမၤစၢၤနၤတထံၣ် တၢ်တဲအီၤ ဟါ, လိၣ်မၤစံၣ်မၤစၢၤရ့ တလိၣ်ဝဲကၢ်မၤစၢၤနီတဂၤဘၣ်တဲဝဲ, က့ၤက့ၤက့ၤ, က့ၤလၢသုတၢ်လီၢ်တၢ်ကျဲန့ၣ် သုဟဲမၤပျုၤအသုဟဲဃုသုမဲာ်ချံလီၤတဲာ်ဝဲ, တဘျီန့ၣ် မ့မ့ၢ်ဘၣ်ဃးဒီးလၢတၢ်တဲဝဲဒၣ် ဖုမ့ၢ်ဃ့န့ၣ် ဝဲကိၣ်လိာ်နၤ တၢ်တဲအီၤဒိၣ်မုၢ်ပှၢ်, ဟဲတဲဒၣ်နၤလၢမုာ်လၢအခုၣ်ဒီး နတဲဒၣ်တၢ်ဆဲးရဲၣ်ဆဲးရဲၣ်ဖဲလဲၣ်နၤ, ယၤနာ်က့သ့ၣ် ယသးတစူၤဘၣ်နီၤ တၢ်တဲအီၤ, ဟဲဟဲဒၣ်လၢတဘျီဖိ ယတလဲၤထီၣ်ဘၣ်, မၢဒီးယမ့ၢ် မဲာ်ဆှးဟီၣ်စးတသ့ဘၣ်ဟါဧါ, ဝဲတဘျီန့ၣ် တၢ်တဲဖုမ့ၢ်ဃ့ဒီးကိၣ်လိာ်နီၤ ဖးပျဲၢ်စှီၤလီၤဝဲ မဲာ်ဖဲန့ၣ်တစှီၤဟီၣ်ခိၣ်ကမူၣ်န့ၣ် ရိတၢ်အူတၢ်ပီနံၤနူနံၤနူ ဖးပျဲၢ်ဖှံထီၣ်ဖဲပူၤန့ၣ် ဖြါဖြါဖြါန့ၣ်, ဝဲဖံဝဲစွဲန့ၣ် ကိးပသူလံ ကိးပသူညါ, တတီၢ်ပီၣ်န့ၣ်ဂဲၤထီၣ်မၤညါရီၤ, တဟဲလီၤဘၣ်မးမး, အိၣ်ဝဲတသ့ဘၣ်နၤ, ဖးပျဲၢ်ဟဲဂီၤန့ၣ် ဖးပျဲၢ်ယီၢ်ညါဖုဒါခိၣ်ဆဲးထူလီၤခီၣ်န့ၣ် ကြီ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  ဝ့ၢ်ဖုဒါတလဲၤထီၣ်သးညါဒီး, တုၤဒီးဖဲဟံၣ်မဲာ်ညါဖဲတိာ်ခိၣ်န့ၣ် ဝ့ၢ်ပှၤဒူဖိတဝီဖိဒီး ဖၢမၤဆၢဖၢနၤဧၢ, ဂုာ်မၤလီၢ်ခံရီၤနၤ, ကွၢ်ဖံသးပှၢ်တဘျီညါဒီး, မဲာ်သၣ်ဒီးတလီၤဃာ်ပှၤကူတလီၤဃာ်ပှၤကညီလၢၤဘၣ်, မဲာ်သၣ်လီၤဃာ်လၢတဲကျိၤတဲကျဲလံန့ၣ်နၤဧၢ, ဝါ, မဲာ်ဒ်သိယုၢ်နၤ, တၢ်မၤဒီးမဲာ်ချံတအိၣ်ညါဂီၤဃူ အဘ့ၣ်သွံးကုသွံး နကွၢ်အိၣ်တၢ်အဃံဒီးအဘ့ၣ်ဒီး ဂ့ၢ်ဖးဆူၣ်ဘၣ်နၤ, သွံၣ်ကျိၤညါဖးမးဖျါမးညါတဘိတဘိတဘိလီၤဆၢဒီး GPS ဘၣ်န့ၣ်, ပှၤမ့ၢ်ပူၤဟီၣ်ခိၣ်ဂီၤနၤ, ဝဲနၤတဘျီန့ၣ်မးန့ၣ် တၢ်တဲဝဲဒၣ်, ပှၤဖံဂီၢ်စွဲန့ၣ် ကွၢ်လီၤတၢ်ဃဲးဃဲး ကဘီဒီးကပလၢဝဲဒၣ်, ဖုမ့ၢ်ဃ့အစိကမီၤယဲနၤဧၢ, ဖုမ့ၢ်ဃ့တၢ်တဲကဲ ဒိၣ်မုၢ်ပှၢ် မ့ၢ်ဘၣ်ဃးလၢနတၢ်ဟူးတၢ်ဂဲၤသ့ၣ်တရၢဒီး, ပှၤနၤ, ဆူၣ်တလၢလံ, ဒီးတၢ်နဟးအီၣ်တုၤနဟးအီၣ်ကျီၤနဒံၣ်နဖိနဖိနလံၤသ့ၣ်တရၢဒီးတပ့ၢ်ဘၣ်, လၢညါခီၣ်ထံးခီၣ်ဘိဃီဒီးနမၤစၢၤဝဲသ့ၣ်သ့ၣ်ဒီး န့ၢ်ဘူၣ်န့ၢ်ဘါတပှၢ်ကတၢၢ်လီၤ တဘျီညါဒီး, တၢ်ကဲလီၤနသးတခါန့ၣ် အဃိန့ၣ် သးကမၤစၢၤက့ၤနဒၣ်ဝဲ သးကဆှၢက့ၤနၤလၢကျဲဂ့ၤကျဲဘၣ် ဒ်သိးနတဘၣ်လိၣ်တူၢ်ဘၣ်ဒ်သိးလၢတၢ်အၢတၢ်သီသ့ၣ်တဖၣ်ဘၣ် တၢ်တဲအီၤ ကွၢ်ဃီၤဒၣ်ဖုမ့ၢ်ဃ့မဲာ်သၣ်န့ၣ်, နတဘၣ်လိၣ်ဟဲတဲမုာ်န့ၢ်ယၤနီတစဲးတဂ့ၤ, နကမၤစၢၤမနုၤဒုးအိၣ်လီၤဟါ, တဲကတၢၢ်န့ၣ် ဖးပျဲၢ်ပှၢ်ရိတၢ်အူတၢ်ပီနံၤနူနံၤနူ ဖးပျဲၢ်တဆံးလီၤဒၣ်န့ၣ်, လၢတဆံးန့ၣ် ဝ့ၢ်တၢ်လဲၤမၤညါသူတခါနၤ, ဟဲသူတခါန့ၣ် ဘၣ်ညါတၢ်တဲဒၣ်, ဖုမ့ၢ်ဃ့န့ၣ် ဖီၣ်ညါဘၣ်အူ, ဖဲန့ၣ်ခံကဒါသၢကဒါနၤဧၢ, ဖျီညါဖဲန့ၣ်ခံကဒါသၢကဒါန့ၣ် ဝ့ၢ်ပှၤဒူဖိတဝီဖိဂုာ်လီၢ်ခံကၠီဒီး ပှၤမ့ၢ်ဘၣ်ဃးလၢပကတဲမး ဖံဂီၢ်စွဲန့ၣ် ကွၢ်လီၤဝဲဒၣ်တဝီသးပှၢ်ဒီးပှၤသ့ၣ်တဖၣ်န့ၣ်, ကဲ, မ့မ့ၢ်လၢနသုတရၢန့ၣ် ဒၣ်ဝဲဒၣ်ဝဲ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် သုဟးဃုန့ၢ်သရူးသရၣ် ဆိကမိၣ်သုအမၤယၤကန့ၢ်န့ၣ်ဟါ, ယစ့သရၣ်တဂၤမ့ၢ်ဝံၤဒီး နသုဒူသုတဝီသ့ၣ်တဖၣ်ဒီး ယကလဲၤလီၤဝၢ်လီၤယါဃီဒီးလီၤ. ပှၤဝဲတဲန့ၣ် ပှၤတဝီသးပှၢ်န့ၣ် ခိၣ်ကဖီထီၣ်နၢ်ကဖီထီၣ်နၤဧၢ, တဝီသးပှၢ်ဆိကမိၣ် ဝံၤတၢ်ဒီးလံအသုနၤ အံၤဒုးဖုမ့ၢ်ဃ့မၤမ့ၢ်တနၢၤဘၣ်ဒီး ဘၣ်စံၣ်ဒၣ်ရဲၣ် ဘၣ်ပျီတဝီဒၣ်ရဲၣ်လီၤ တၢ်ဒုးအိၣ်လၢသးပူၤလီၤ. တဘျီန့ၣ် ဖုမ့ၢ်ဃ့န့ၣ်ဂဲၤထီၣ်လံ ဖုမ့ၢ်ဃ့န့ၣ်တပျုာ်လီၤဝဲအလိၤအယီၢ်ဝံၤလီၤဒီး ဖုမ့ၢ်ဃ့န့ၣ်ကွၢ်ထီၣ်ဝဲ ကဲတၢ်တဲဒိၣ်မုၢ်ပှၢ်, တဲနၤတၢ်ဘၣ်ဒီးလၢအမုာ်လၢအခုၣ်နာ်က့သ့ၣ် ဘၣ်ဒီးတၢ်တဝၢ်နၢ်ကူပူၤဘၣ်နၤ နအံၤန့ၣ်ကဖံလူၤကူလီၤ. အဃိန့ၣ်ဒုးတၢ်သးကညီၤလၢနဂီၢ်ဒုးတအိၣ်လၢၤဘၣ်. နလီၢ်နကျဲဒုးအိၣ်တၢ်လၢလၢၢ်ရၤပူၤတမံၤလီၤနၤန့ၣ်. တဲကတၢၢ်န့ၣ် ဖုမ့ၢ်ဃ့န့ၣ် တၢ်တဲဝဲဒၣ် ထိပှဲၤလီၤဖဲခီၣ်ထံးန့ၣ် တွံတဘျုးထံန့ၣ် ထိပှဲၤလီၤဝံၤန့ၣ် ဖုမ့ၢ်ဃ့န့ၣ် လဲၤစံၣ်တူတူလၢ လဲၤစံၣ်တူတူန့ၣ် ပှၤ ဖံဂီၢ်စွဲန့ၣ် အိၣ်လၢဟံၣ်ပူၤန့ၣ် ဖးပျဲၢ်ညိလီၤဒၢးဝဲဒၣ် ဖုမ့ၢ်ဃ့န့ၣ် လၢကညိလီၤဒၢးဖုမ့ၢ်ဃ့န့ၣ် ဖုမ့ၢ်ဃ့ပလဲၤတၢ်န့ၣ် ဖုမ့ၢ်ဃ့လၢညါခါက့န့ၣ် ဖး ဝဲကၠူလိာ်န့ၣ် တဘျုးထံန့ၣ် ဖးပျဲၢ်ဒဲးဘၣ်ဖဲန့ၣ် မဲာ်သၣ်န့ၣ်ပာ် ပှၤမုၢ်ပှၢ်ကံန့ၣ် လီၤထီၣ်ပူၤ လ လီထီခိၣ်ပူၤန့ၣ် ဖါပျဲၢ်ထူဂီၤထီၣ်ဝဲခိၣ်သၣ်ဃံန့ၣ် ဖါပျဲၢ်ဒဲတပျုာ်ဒီးဒဲတပျုာ် ဒဲတပျုာ်ဒီးဒဲတပျုာ်နၤဧၢ, ဝ့ၢ် တဝီသးပှၢ်ဒီးကွၢ်ထီၣ်လံနၤဧၢ, ဘၣ်ဒီးဖုမ့ၢ်ဃ့န့ၣ် ဒဲတပျုာ်တၢ်မုာ်ယနၤ ဘၣ်ဒီး တၢ်ဝံတၢ်နါမုၣ်သ့ၣ်တဖၣ်တအိၣ်လၢလီၢ်လၢကျဲဘၣ်. ဖုမ့ၢ်ဃ့န့ၣ် ဒဲတပျုာ်န့ၣ် လၢနမုၢ်ပှၢ်ကဲန့ၣ် ပှၢ်ပဒိၣ်ပဒ့ၣ်အီၤ ရိးတၢ်အူတၢ်ပီနဲၣ်လိၤလၢတပျၢ်ဖိန့ၣ် ဖုမ့ၢ်ဃ့န့ၣ် အစုတပျၢ်နၤ, စုတပျၢ်န့ၣ် ဖါပျဲၢ်တၢ်တဲဝဲဒၣ်, ဒီးအစုမ့ၢ်ဖးထီန့ၣ် ဖါပျဲၢ်ဝၤညါ ဖုမ့ၢ်ဃ့သးနါပှၢ်န့ၣ် ဖြါ ဆ့ကၤဒ်လီၤလဲၤတအ့ၣ်ဘၣ်နၤ, လီၤလဲၤဒ်အံၤန့ၣ် ဖျါထီၣ်ညါအ့ကွဲးဘၣ်ဃးလၢ လ့ၤတလးညၣ်ကျိာ် ဒ်သိးလၢလ့ၤပာ်လ့ၣ်ကျိာ်တၢ်အူတၢ်ပီသ့ၣ်တဖၣ်န့ၣ်သု, ဝ့ၢ် တဘျီန့ၣ် မုၢ်ပှၢ်က့ဂုၤလီၢ်ခံရီၤနၤ, ကွၢ် ဘၣ်ဒီးပှၤတဂၤအံၤဒုး ကွၢ်ဝဲဘၣ်ဃးဒီးအ့ကွဲးလံာ်မဲာ်သၣ်ဖျၢၣ်န့ၣ် ဘၣ်ဒီးကနၢ်ပၢၢ်ဝဲယဲ အတၢ်ကၠိကမီၤဆူၣ်ထဲလဲၣ်တဆူၣ်ထဲလဲၣ်, ကနၣ်ဘၣ်ဒီးတလိၤညါလၢၤဘၣ်, ဖါပျဲၢ်ဃၣ်ဃီလီၢ်ခံကစံၣ်ဒီး လၢကစံၣ်န့ၣ် ဖုမ့ၢ်ဃ့န့ၣ် တၢ်တဲဖုယီၢ်ဖဲချၢခံန့ၣ် ဘၣ်အူလီၤအီၣ်ကြးညါပၢၢ်, လၢလီၤအီၣ်ကြးပၢၢ်န့ၣ် ဖုမ့ၢ်ဃ့န့ၣ် ယီၢ်တၢ်အံၤလီၤဖဲန့ၣ် ပီဘၣ် ပီဘၣ်, ဝါကိးပသူလံန့ၣ် ကိးပသူန့ၣ် ဖုမ့ၢ်ဃ့န့ၣ် ယီၢ်ဆၢထၢၣ်ဖဲသးနၢ်ပှၢ်လိၤန့ၣ် ရိးတၢ်အူတၢ်ပီနံၤနူနံၤနူန့ၣ်, ဝါဖုမ့ၢ်ဃ့န့ၣ် တယၢၢ်ဃၢထီၣ်နၤဧၢ, တလီၤဆီဒီးကဆၢကဆီန့ၣ်ဒၢးလီၤပှၤကညီနီဒီဒီတဂၤဘၣ်, မ့မ့ၢ်ပှၤကညီမုၢ်ဆ့ၣ်မုၢ်ဂီၤထီၣ်ဒီတဂၤနာ်ကဒုး တဲပြၢမုၢ်ဂ့ၤအပျုၢ်ဒီးကပာ်လီၤတဲာ်နၤ, ဖုမ့ၢ်ဃ့န့ၣ်ဒုး ဝ့ၢ်လီၤတဲာ်လိာ်ဘၣ်ဆၢနီတမံၤအံၤဒၣ်န့ၣ်, ဆၢထၢၣ်ညါရီန့ၣ်, ပှၤဖံဂိၢ်စွဲန့ၣ် ဒ်သိးသးဃိၣ်သးဃံးနၤဧၢ, အဝဲကိးပသူကိးပတီၤဒီးဖဲန့ၣ်နၤ, ပှၤတဘျီန့ၣ် မ့ၢ်ဘၣ်ဃးလၢဖုသ့ၣ် အဝဲဒၣ်ဖုမ့ၢ်ဃ့န့ၣ် ဘူးလီၤတၢ်လၢထၢၣ်ပူၤန့ၣ် ထုးဒီးပကၠီၣ်လၢဖးသူတဘိနၤတဘျီညါ တမ့ၢ်လၢပကၠီၣ်လၢအဂီၤဘၣ်, ပကၠီၣ်ဖးသူဒုးအိၣ်တအိၣ်သ့ၣ်ညါဘၣ် တၢ်မ့ၢ်ဖုမ့ၢ်ဃ့န့ၣ် အတၢ်အိၣ်နၤဧၢ, ပှၤတဘျီန့ၣ် ဖုမ့ၢ်ဃ့န့ၣ် ရိးတၢ်အူတၢ်ပီလံ ပှၤရိးလၢအချ့လီၤ ရိးတၢ်အူတၢ်ပီဝံၤလံဝံၤလံ, ဖါပျဲၢ်ဒဲးလိာ်ဒၣ်မုၢ်ပှၢ်ကဲန့ၣ် မဲာ်ပၢ်ခိၣ်န့ၣ် ဖးဖးဖး, သၢထံၣ်န့ၣ် အိၣ်ညါဂၢၢ်တပၢၢ် တဟူးတဂဲၤလၢၤဒီး တဘျီန့ၣ် ဖုမ့ၢ်ဃ့န့ၣ် ဖျီၣ်လီၤဒီးပကၠီၣ်တဘိန့ၣ်, ကိးပသူတဖၣ်ညါ, ကိးပသူဒီးကိးပသူ, ကိးပသူဒီးကိးပသူနၤဧၢ, ပှၤကိးပသူလီၤန့ၣ် တကၠိဖိန့ၣ် ဖုမ့ၢ်ဃ့န့ၣ် ထုးထီၣ်ဝဲဒီတၢ်အူတၢ်ပီနၤ, ထုးထီၣ်ဝဲဒီတၢ်အူတၢ်ပီန့ၣ်တဘ့ၣ်, ပှၤဒီတၢ်အူတၢ်ပီတဘ့ၣ်န့ၣ်ဒုး ကဘၣ်ဝဲဒၣ်တထါ, တထါဘျဲၣ်တစဲးကွဲဖိ, အတၢ်က့ၣ်တခွဲးဒဲးလီၤ ဒီတဘ့ၣ်န့ၣ်နကသ့ၣ်, ဝဲတမ့ၢ်လၢက့ၣ်တခွဲးဒဲးဒီးထါဂဲၤဒ်တမ့ၢ်ဘၣ်မး ကမၤဝဲပျိတဆဲးဖိတစဲးဖိ ဒီးဒီတၢ်အူတၢ်ပီပထံၣ်လၢတၢ်ဂီၤမူပူၤ မုၢ်ဆ့ၣ်မုၢ်ဂီၤအပိၢ်စၢ်ဒုးကဟဲကဲန့ၣ်က့ၤဒီး ပှၤန့ၣ် အဝဲထုးတၢ်လၢဝၣ်ပီၤတပီၤနၤ, ပှၤဝၣ်ပီၤတပီၤနာ်ကသ့ၣ်ဂ့ၤဒုး မၤလၢအ့ကွဲးမုၢ်မုၢ်နီၢ်နီၢ်လီၤ, ကတဲာ်ကတီၤဘၣ်ဝဲလံ တၢ်လၢကဟဲဂီၢ်န့ၣ် ပှၤနၤ, တဘျီန့ၣ် အဝဲဟံးထီၣ်ဝဲအဒီတဘ့ၣ်န့ၣ် အဝဲကိးလီၤတီတီ ဖံဂိၢ်စွဲမဲာ်ပၢ်ခိၣ်ဒီးမဲာ်ပၢ်ခိၣ်န့ၣ် ရိးပၠးတၢ်အူတၢ်ပီန့ၣ် နံၤနူ နံၤနူ နံၤနူနၤဧၢ, တပျၢ်ဖိန့ၣ် ဖံဂိၢ်စွဲန့ၣ် ကိးပသူလံ, ကိးပသူဒီးကိးပသူ, ကိးပသူဂဲၤပျုၢ်လဲၤလိာ်နၤ, ပှၤဂဲၤပျုၢ်တပျၢ်ဖိန့ၣ် တၢ်ကသွံသူသူသ့ၣ်တဖၣ်န့ၣ် ဒ်ဒီးလံတၢ်ဝံတၢ်ကလၤနၤဧၢ, အဝဲဟဲဖျိးထီၣ်ခီၣ်ထံးခီၣ်ဘိခါန့ၣ် ပှၤတၢ်မဲာ်ချံဖးညါဂီၤ မဲာ်သၣ်နၤဒ့တဖျါဘၣ် ဖျါလၢအသူဒီဒုလီၤဒီး အမဲာ်သၣ်ချံဂီၤဃိၣ်ခံဖျၢၣ်ယဲန့ၣ်, ဝ့ၢ်ပှၤဒူဖိတဝီဖိကွၢ်လီၤကမၢကမၣ်နၤဧၢ, တဘျီန့ၣ်မ့ၢ်ဘၣ်ဃးလၢအတၢ်ကဒံလၢခါကဒံတန့ၢ်ဒီး ဒ်သိးအဝၣ်ပီၤတပီၤန့ၣ် တၢ်တဝဲးအီၤတကၠီယၤ ဖုမ့ၢ်ဃ့န့ၣ် ရိးတၢ်အူတၢ်ပီ အဝဲရိးဒီးရိးန့ၣ် တဝဲးထီၣ်တၢ်သူသူန့ၣ် တဝဲးတဝဲးတပျၢ်ဖိလၢာ်သွးနၤ, တုၤလၢလၢာ်န့ၣ် အဝဲပဲာ်ဝဲဒၣ်အခံဒီးအ့ကွဲးဒီးပံးဝါဝါန့ၣ် ဘံဝဲဒၣ်လုၢ်ဖးဂီၤဖဲန့ၣ်တပျၢ်ဖိန့ၣ်, အစုနၢလၢအထွဲတဘိန့ၣ်သၢ, စုနၢတဘိန့ၣ် အဝဲဒွဲးတဘျုးထံန့ၣ် ဆးလီၤဝဲအ့ကွဲးဖဲဝၣ်ပီၤခိၣ်ဒီန့ၣ် ခံထံၣ်သၢထံၣ်န့ၣ် ပှၤဝံၤညါညါတုၤလၢဝံၤလီၤဖံသးပှၢ်န့ၣ် လီၤဘဲညါညိအံၤ လီၤဘဲညိထံၣ်န့ၣ် နၢအုၣ်ဒီးထံၣ်န့ၣ် တဲတသ့လၢၤဘၣ်နၤ တၢ်နၢအုၣ်ဒိၣ်န့ၢ်ပှၤအံၤဒံး, ဝါ အတၢ်န့ၣ်ဒ်လီၤညွံးလီၤအိၣ်ဒီးအဃံဒီးဘ့ၣ် ပှၤနီၢ်ပှၤကွၢ်ကသံန့ၣ်တဘျုးလါလံဒၢနၤ ဝ့ၢ်တဝီသးပှၢ်ဒီးလီၤကမၢလီၤကမၣ်ဘၣ်က့ တၢ်ကဲဒီးတတိာ်ဘၣ်နီတဘျီ တလဲၤခီဖျိနီတဘျီ, ဒီးဖျီၣ်ဖုတဝဲဒၣ်, ဒီးဖံဂိၢ်စွဲတဂၤအံၤဒီး အပိာ်သံခါဒီးလီၤသံလီၤညွံးလီၤဘဲတၢ်လံ တလီၤဆီဒီးပှၤသံန့ၢ်ခံလါသၢလါမး ဖံဖုတဝဲဒၣ် တဲဝဲဒၣ်နဖံတဂၤအံၤဒ်သံန့ၢ်ဖးယံာ်လံ, ယဆိကမိၣ်န့ၣ် ပှၤတဂၤအံၤတၢ်အိၣ်ဆူၣ်အိၣ်ချ့တဂ့ၤဘၣ်, အဝဲဂဲၤပၠးတၢ်အူတၢ်ပီလၢအသူယဲန့ၣ် တၢ်အၢတၢ်သီန့ၣ် ဟဲလီၤဒၢးက့ၤယဲန့ၣ်လီၤ တၢ်တဲအီၤတၢ်လံ, ကဲကဲကဲ တမံၤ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 ဒီး ပကလဲၤထီၣ်ကွၢ်စၢ်လၢအဒၢးပူၤတဘျီဖိဝဲ, ထွဲဖုလဲၤထီၣ်ဘှါ, လဲၤထီၣ်တဘူၣ်ယလဲၤပှၤကစၢ်သံလံဒီး, ကဲကဲကဲ လဲၤတခီသုလဲၤမ့ၢ်တဘူၣ် ယကလဲၤထီၣ်တဂၤလီၤတဝဲ တဲကတၢၢ်လီၤဒီး, အဝဲဟံးန့ၢ်ဝဲဝါစိခံတခံန့ၣ် အဝဲလဲၤထီၣ်ဟံၣ်ပူၤန့ၣ်, လဲၤထီၣ်ဝဲဟံၣ်ပူၤလီၤ ပှၤဒူဖိတဝီဖိကွၢ်ဖုမ့ၢ်ဃ့လဲၤထီၣ်လီၤ အဝဲလဲၤထီၣ်ပၠးဝဲခံနၤ, လဲၤထီၣ်လဲၤထီၣ်လဲၤထီၣ်တုၤဖဲဟံၣ်ပူၤန့ၣ် ပှၤနၢအုၣ်ညါကွၢ်လၢဖးကပူၤလီၢ်န့ၣ် ပှၤတပၢၤနီၣ်ဒိခိၣ်ကျးဒ်န့ၣ်န့ၣ်လၢအံၤဒီးတပၢၤန့ၣ် တၢ်တဲဝဲဒၣ်, အီၣ်တဂ့ၤအကိၢ်ဘီကိၢ်ဃ့ထီၣ်ဘှဲၣ်ကုၢ်ထီၣ်တကဲလၢာ်ဒ်နၤ ဒီးဘျီန့ၣ် အဝဲလဲၤအုၣ်ဒီးလၢအခါပူၤန့ၣ်, လဲၤအုၣ်ဒီးဒီးဖဲအခါပူၤန့ၣ် တၢ်တဲဒ်သိးလၢဟီၣ်ခိၣ်တပၢၤတဖျၢၣ်ဖိတဖျၢၣ်ဖိန့ၣ်, အတၢ်အိၣ်ညါဖဲန့ၣ်နွံဖျၢၣ်ဃိးဖျၢၣ်, လၢအထွဲလၢတၢ်မဲာ်ညါမံ အဝဲဒၣ်မံဒီခိၣ်တကပၤနီၤဒ်န့ၣ် အိၣ်ဒီး ပကတဲမးတ့ၢ်ဒီးတၢ်ဘူၣ်တၢ်ဘါလီၢ်တခါနီၤ, ဒ်နးစ့ ဒ်သိးနးစ့လၢဒ်အဖၠါစ့ခိၣ်ယဲန့ၣ် ဝ့ၢ်အတၢ်အိၣ်ညါမံပှၤကညီခိၣ်သၣ်ဃံကွၢ် ဒီးပနဲန့ၣ်နီၤ, ဒီးအလ့ၤတဘ့ၣ်နီၤ, အလ့ၤတဘ့ၣ်န့ၣ် ပှၤကုခိၣ်ဒီးပှၤတဲလံတၢ်ဖံးတၢ်ညၣ်ဘ့ၣ်လီၤ, မ့ၢ်မတၤဒုဘ့ၣ်မတၤဒုဘ့ၣ်သ့ၣ်ညါလီၤ, အိၣ်ဒီးအံၤကွဲးလံာ်မဲာ်သၣ်ဖျၢၣ်တၢ်အူတၢ်ပီလ့ၤဘၣ်ဒီးတဲပူၤစါန့ၣ် တဘျီန့ၣ် ပှၤလဲၤအုၣ်တၢ်ကွၢ်လၢတပၢၤဟီၣ်ခိၣ်တခါန့ၣ်အပူၤလီၤန့ၣ် ဝ့ၢ်ပှၤထံၣ်ဖိသၣ်ခိၣ်သၣ်ဃံဧါ, မ့ၢ်မတၤခိၣ်သၣ်ဃံဧါ စုနၢခီၣ်နၢ ပှၤပ့ၤညါကိးပူၤကၠီဒီး တဘျီန့ၣ်မ့ၢ်ဘၣ်ဃးလၢ အဝဲဒၣ် တဝီသးပှၢ်န့ၣ်ကွၢ်ထီၣ်ဝဲဒၣ် ပကတဲမးလၢ ဖုမံၤဃ့မ့ၢ်သးန့ၣ် ကဲတၢ်ဖု မၤက့ၤလီၤတၢ်တဂၤ ဝ့ၢ် ပျဲဒီးလံနၤ ဒ်လဲၣ်ဒ်လဲၣ်ဂ့ၤ တကဘၣ်မၤပျဲက့ၤတၢ်သ့ၣ်တရၢလီၤ. မ့တမ့ၢ်ဒ်ဖိသၣ်အဝံအကလၤတၢ်သ့ၣ်တရၢန့ၣ် တၢ်တဲအီၤတၢ်လံ ခုခုဒုးက့ၤကတၢၢ်ထီၣ်တန့ၢ်ဘၣ်. ဘၣ်မနုၤဃိလဲၣ်, ဖံဂိၢ်စွဲန့ၣ် အဝဲဆိးတံၢ်ဃာ်ဒီးအဝံအကလၤအီၣ်ဝဲပှၤမိၢ်ပှၢ်ဝံၤန့ၣ် ကဲ ဟံးန့ၢ်ဖံဂိၢ်စွဲမိၢ်ပှၢ်ကၠိၣ်တကီန့ၣ် ဟဲက့ၤထီၣ်ပာ်လၢဟံၣ်ပူၤဖုလံ, ပကဒွဲၣ်ထီၣ်က့ၤအီၤ တၢ်တဲအီၤ. တဘျီန့ၣ် ပှၤဒူဖိတဝီဖိန့ၣ် လဲၤလီၤစံးလီၤဖဲဟံၣ်ဖးလၢ်န့ၣ် ပှၤကၠီထီၣ်ဖံဂိၢ်စွဲအကၠိၣ်န့ၣ် လဲၤမၤညါဖှံ ပှၤဟဲက့ၤထီၣ်စၢးလီၤဖဲဟံၣ်ပူၤဒီးကိးပူၤဝံၤလီၤဒီး ဒီးအလံာ်အလဲၢ်ဘ့ၣ်န့ၣ်အိၣ်ဖဲန့ၣ်လီၤ, ပှၤတလီၤကီတၢ်ဘၣ်. တဘျီန့ၣ် မ့ၢ်ဘၣ်ဃးလၢဖုမံၤဃ့န့ၣ် မ့ၢ်ပှၤက့ၤစံၣ်လီၤကီးဒဲး, က့ၤစံၣ်လီၤဝံၤလီၤန့ၣ် ဖုမံၤဃ့န့ၣ် တၢ်တွဲထုးဒီးဘုသးရိးတၢ်အူတၢ်ပီနံၣ်နူၤဖှံထီၣ်ဝဲဖြါ ဖြါ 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 ဖြါတပျၢ်ဖိန့ၣ်, ပှၤကဲတၢ်လံ ဒွဲၣ်ထီၣ်တခီတၢ်တဲအီၤ. တဘျီတဝီသးပှၢ်တဲအီၤဒီးဖု, နတၢ်အံၤဒီးနဒွဲၣ် ဒီးနဖှံလၢဘုသးခါဖျီ ဘၣ်ဖီၣ်တရံးအီၤ တၢ်တဲအီၤတၢ်လံ, မ့ၢ်တဖီၣ်တရံးအီၤဒီး ပှၤတၢ်လီၢ်တၢ်ကျဲဘၣ်သ့ၣ် နဒွဲၣ်ထီၣ်တကဲဘၣ် ခဲခဲ နဒွဲၣ်ထီၣ်လံတၢ်တဲအီၤ ဒွဲၣ်ထီၣ်တခီ. တဘျီန့ၣ် ပှၤလဲၤဒွဲၣ်ထီၣ်ဒဲန့ၣ် လဲၤဒွဲၣ်ထီၣ်ဒဲန့ၣ် ပှၤလီၤဆီဒီးပှၤလူၤတၢ်စံးဘၣ် လၢထီၣ်လီၤပီတုၤန့ၣ် ကဲကပျီၢ်ညါမျးန့ၣ် ဝၣ်တဖျၢၣ်ဖိန့ၣ် ပှၤသုးယံၤလီၤသးကၠီၣ်ဒီး တဘျီန့ၣ် မ့ၣ်အူန့ၣ် ကဲထီၣ်ညါသီၣ်ညါတီၤတၢ် တီၤတၢ် တီၤတၢ်နၤ, တကၠိဖိန့ၣ် နၢ်ဟူဝဲလၢ ပှၤကိးပသူကိးပတီၤပှၤဟီၣ်နၤ ပှၤဟီၣ်ဖဲအဆၢကတီၢ်ခါန့ၣ် ဖုမံၤဃ့န့ၣ် ထုကဖၣ်သးကမ့ၢ်တၢ်လၢညါညါဘီၣ်ခါန့ၣ် တၢ်ဘျုးဃိလဲၣ် ဖုမံၤဃ့န့ၣ် ကဲဒၣ် နဲၣ်ပှၢ်ဒီပၢ်ညါလီၤ. တၢ်အူတၢ်ပီသ့ၣ်မတၤန့ၣ် ဖးဖျဲးညါ, အဃိန့ၣ် တုၤလၢအညါပှၢ်လၢအဝဲရီၢ်ကွံာ်အတၢ်ဘီန့ၣ် အဝဲကဟးမၤစၢၤဘၣ်မနုၤဃိလဲၣ် မ့ၢ်ကဲလၢသီခါဒီး ခုဟးဒီးတအါတိၢ်အါယၤဘၣ်မး ဘၣ်အိၣ်လၢဖၠါယဲန့ၣ် အဃိန့ၣ် အဝဲရီၢ်က့ၤတၢ်ဘီဒီး တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး အဝဲဒၣ်တတဲဝဲလီၤတံၢ်ဘၣ်မးဒ်ဧါ. တဘျီန့ၣ်တဲဝဲဒၣ်လၢတၢ်ကၤဘၣ်တၢ်ဘိယဲလၢညါန့ၣ် တဘျီန့ၣ် အဝဲရိးဒီးထုကဖၣ်သးကမဲာ်နဲၣ်က့ၤဝဲဘၣ်ဃးလၢတၢ်ဝံတၢ်ကလၤကျဲ လဲၤဃုာ်ဒီး လဲၤဃုာ်ဒီးဖံဂိၢ်စွဲန့ၣ် တဘျီန့ၣ် ထုကဖၣ်သးကမဲာ်တပျၢ်ဖိန့ၣ် အတၢ်အိၣ်ဘှ့ၣ်ပြး ဘှ့ၣ်ပြးလီၤဒ်န့ၣ် ခိးကွၢ်မ့ၣ်အူန့ၣ် တၢ်ကဲထီၣ် ကဲထီၣ်ကဲထီၣ်တပျၢ်ဖိနီၤဒီး ဘူးလီၤလၢမ့ၣ်အူအီၣ်တၢ်ကလၢာ်လံ ကဲကဲကဲ ပက့ၤလီၤတခီ တၢ်လံၤဝံၤလံစ့လံတၢ်တဲအီၤ မ့ၢ်ဘၣ်ဃးလၢခဲမုၢ်ဆ့ၣ်ဒီး မ့ၢ်ဘၣ်ဃးပှၤဃံပှၤကွဲဒီး နဟဲဃုထၢက့ၤအီၤ ဒီးနလဲၤခူၣ်လီၤက့ၤဒီးလီၢ်ဘၣ်လီၢ်ကျဲန့ၣ်နဟါ ဖုဒုးမၤစၢၤနၤဝံၤလံဖုဒဲး က့ၤတခီ တဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤဝဲန့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဖဲတဝီသးပှၢ်ဟံၣ်ဘျီဒီး တဝီသးပှၢ်မါန့ၣ် ပှၢ်ဖီဒၣ်နၢမူနၢဆှီ နၢ်ဝးတပိၢ်နၢနၢဝဲန့ၣ် ဒီးဆီညၣ်န့ၣ် ပှၢ် တဘျီကဲဖု လီၤဘဲလၢအသ့နၤ အါ လီၤဘဲဝဲ လီၤဘဲဝဲတၢ်လံ ဝါ တဘျီဒီး တဝီသးပှၢ်တဲအီၤ ဖုနဘၣ်လဲၤအီၣ်လုၢ်ထံဧါ နလုၢ်ဘၣ်အၢခနဲဟီၣ်ခိၣ်မူဟီၣ်ခိၣ်ကဒဲးဒီး ဘၣ်လဲၤအီၣ်လုၢ်ထံဧါဖုဒဲး ပှၢ်ဆ့ကူဆ့ကညးကၠီၣ်ဒီး တၢ်မုၢ်ကွၢ်တဝီယၤထံ တဘျီန့ၣ်ဒီး ဖုမံၤဃ့န့ၣ် လဲၤအီၣ်လုၢ်ဝဲထံဖိနိဖိန့ၣ် ဘျးဝဲထၢၣ်ဖိမီၤဖိဝံၤလီၤန့ၣ် ပှၢ်ဘၣ်ဒူသဝီဖိတဲလိာ်သး အၢ တဲဝဲတၢ်ဖု တဲဝဲဒၣ်တဝီသးပှၢ် အိၣ်ဖုမံၤဃ့အီၤဒီးဖးန့ၢ်နၤ ဒီးဆ့ကူဆ့ကညးဘၢဘၢန့ၣ်ဒီး တၢ်ဝးတၢ်တဘၣ်တၢ်နီတမံၤမး ဝဲဒ်သိးပှၤလၢအိၣ်တနံၤန့ၣ်ဒီး တၢ်ဝးထံၣ်လီၤလဲၤဒီးတဲဝဲ တဲဒၣ်သုကလဲၤထိၣ်သတြီၤသးလၢဖုတမံၤ သုခိၣ်နူာ်ဘၣ်ဒိဝဲ သုတၢ်ဂ့ၤတၢ်ဝါမနုၤဒုးအိၣ်လီၤ ကနဲသုမၤကိးဃါသုနမၤသုပျံၤတၢ်လံဒီး တဲဘၣ်ဝဲန့ၣ်နၤ လၢကျါလၢကျါတဲဂဲၤလိာ်ကွဲလိာ်သးတဲအ့လံသးယဲနၤ တဖျၢၣ်ဖိန့ၣ် ဖုမံၤဃ့န့ၣ် တၢ်တဲဝဲဒၣ် အဝဲအီၣ်လုၢ်ထံဝံၤ အီၣ်လုၢ်ထံန့ၣ် ဟဲက့ၤအီၣ်သကိးမ့ၤ ဟဲက့ၤအီၣ်သကိးထံန့ၣ် တၢ်တဲတဲသကိးဒၣ်နံၤနူၤနံၤနူၤကပၢၢ်တုၤလၢဖးဖီမုၢ်တကွၢ်မုၢ်လီၤဒီး ပှၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် တဘျီန့ၣ် ဖုမံၤဃ့န့ၣ် မံအိၣ်သကိးဝဲဒၣ်တဝီသးပှၢ်ဖဲန့ၣ်တနၤ ပတုၤလၢမုၢ်ဝါထီၣ်ဘျီဒီး ပှၢ်ဖုမံၤဃ့ဒ်ကက့ၤလီၤ ကဲတၢ်တဲအီၤတၢ်လံဧၢ အံၤဒုးဖုကက့ၤဆိကဒီးတပဲာ်ဒီးနီၤဖုတဲ အါအါဒီးဖုဒီး နဟဲတုၤဘၣ်ပဒူပတဝီမံသကိးဝဲနီတသီခံသီမးဖုတဲဝဲ ဒွဲဖုဒုးကဘၣ်က့ၤဒီးတဘျုးနံၤဘျုးသီဒီး ဖုဒုးအဲၣ်ဒိးမံသကိးနသုယဲ ဘၣ်ဆၣ်သနာ်က့ဒီးလၢခံဒီး ပှၤမ့ၢ်လိၣ်တၢ်မၤစၢၤမ့ၢ်အိၣ်ဒီး ပှၤဟဲဃုဖုမ့ၢ်တအိၣ်ဘၣ်ဒီး တၢ်ကီတၢ်ခဲကတုၤအိၣ်ဘၣ်ညီမး တၢ်တဲအီၤ အဃိဒီးမၤစၢၤနသုဝံၤလံ သုတၢ်ကိၢ်တၢ်ဂီၤတၢ်ပျံၤတၢ်ဖုးတအိၣ်လၢၤဘၣ် တၢ်မၤမ့ၢ်ဘၣ်ဃးလၢပှၤဃံပှၤကွဲတခါန့ၣ်ဒီး သးပ့ၤနီၣ်လဲၤခူၣ်လီၤဘၢရ့ၣ်အီၤဖုလံ ဒွဲဖုဘၣ်နီတမံၤဘၣ် ဒီးဖုမ့ၢ်န့ၢ်စုဘိးခီၣ်လဲမး နကဆိကမိၣ်နကကွၢ်ကျဲၤယလီၤ နကဃ့စၢ်လီၤ ကျီၢ်တဒုဧါ ကျီၢ်တခိၣ်ပနၢ်တခိၣ်ဧါ မၤဒီးလၢကျီၢ်မၤဒီးလၢပနၢ်မနုၤလဲၣ်ဖုလံ ဖုဝဲကျီၢ်ပနၢ်မ့ၢ်အိၣ်ကလဲၤသိလၢကျဲဒုးလီၤ ဒီးဖုဒီးဘၣ်သူလၢထဲစ့သ့ၣ်မတၤ ဒီးပှၤဖံးအီၣ်မၤထီၣ်မး, တလိၣ်အသးတဘၣ်လိၣ်ထဲအီၣ်စ့ထဲအီၣ်စၢ်ဘၣ်တဝဲ, ဘှံးသးမ့ၢ်လၢာ်န့ၣ် သးဒံၣ်သးဖိသၣ်ဖိသၣ်လံၤန့ၣ် ဟဲဆှၢန့ၢ်သးဘၣ်မၤလီၤ. ဒီးတမံၤမံၤမ့ၢ်မ့ၢ်ဒီးဖုဧၢ, စုဘိးခီၣ်လဲအဂုၤအဂၤမ့ၢ်တအီၣ်ဒ် ဒ်လၢနဘၣ်တီၣ်ထီၣ်ပှဲၤမီၤဆံးဧါလီၤ. နွံဘၣ်ပၢၤဖဲန့ၣ်ဘၣ်လံ ဒီးတဘျုးယၢ်တမီၢ်, ဒီးအဝဲညါသိးတလိၣ်မီၤထူတဖျၢၣ်ဖဲန့ၣ်ဘၣ်လီၤတၢ်တဲ ဘျီန့ၣ်ပှၤတီၣ်ထီၣ်န့ၢ်အပှဲၤနၤ ပှၤကဟ့ၣ်အီၤစ့န့ၣ်တဟံးဘၣ် မ့ၢ်ဘၣ်ဃးလၢဖုမ့ၢ်ဃ့န့ၣ်, တဘျီဒုးကဟဲက့ၤဒီး ဖုဒုးအိၣ်ခိးဒီး, ဒီးယကမၢပှၤလဲၣ်လဲၤဆှၢနၤလၢလဲၣ်ဖု, ဘီလၢနဘၣ်က့ၤလၢခီၣ်, တလိၣ်တလိၣ်ဖုလံ, ဖုဝဲဒၣ်ယဟဲမၤစၢၤဝဲညီမ့ၢ်ဝံၤန့ၣ် ဖုအဲၣ်ဒိးက့ၤလၢခီၣ်လီၤ. ကဲဒၣ်ကၢ်မၤယဲ တၢ်အိၣ်ဆူၣ်အိၣ်ချ့တကလုာ်ကလီၤ. ဘၣ်မနုၤဃိလၢက့ၤဒီးလၢကျဲဆၢၣ်ပူၤတီၤန့ၣ် ပှၤမ့ၢ်လိၣ်တၢ်မၤစၢၤန့ၣ် မၤစၢၤဒီးဖဲန့ၣ်မး, ကကုဒီးမ့ၢ်က့ၤဒၣ်ရဲၣ်ယဲန့ၣ်ဟီဒ်န့ၣ်, သးဝဲဒၣ်သးဝၣ်တနၢ်တအိၣ်ဘၣ် သးဟးမုာ်လၢခီၣ်လီၤတၢ်တဲအီၤဖုလံ. တၢ်မၤလၢဟဲတကပၤဒုး ကရီကဒးဒုး လ့ၣ်ကျိၤမ့ၢ်အိၣ်ဒီးဟဲဒၢးယဲန့ၣ်, ကဲန့ၣ်မးတၢ်တဲအီၤတၢ်လံ. ဘျီမၤတဘၣ် ဒီးဖုဧၢ မ့ၢ်န့ၣ်နမ့ၢ်က့ၤနက့ၤကျဲဒၣ်လၢဘိ တလိၣ်က့ၤလၢလ့ၣ်ကျိၤတဘိန့ၣ်ဘၣ်, ပှၢ်နမ့ၢ်က့ၤလၢလ့ၣ်ကျိၤတဘိန့ၣ်ဒုး, ပှၢ်နဘၣ်က့ၤဒ်တဘျုးနံၤတဘျုးသီညါ, နမ့ၢ်က့ၤလွံၢ်သီကျဲဒုး, ပှၢ်နမ့ၢ်က့ၤလၢကျဲလၢတဘိဒုး ကဘၣ်သၢသီကျဲဖဲန့ၣ်လီၤ တၢ်တဲအီၤ. ကဲ တၢ်ဘျုးနီၤနီၤ တၢ်တဲအီၤဖုဧၢ, တၢ်ဘျုးလီၤတၢ်လံ အိၣ်ဆူၣ်အိၣ်ချ့ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲး, တဲကတၢၢ်လီၤန့ၣ် ဖုမ့ၢ်ဃ့န့ၣ် ထွဲထီၣ်ခီၣ်န့ၣ် အဝဲဟဲက့ၤနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤန့ၣ် တၢ်တွဲလၢကျဲဒုး ပှၢ်လဲၤလဲၤနၤ ဟဲက့ၤဝဲကျဲတဘိန့ၣ်, တမ့ၢ်ဒုးပှၤဒူဖိတဝီဖိဒုး လဲၤဟဲက့ၤဖဲတဝီခိၣ်ထီၣ်ဒုးထံမ့ၢ် ပှၤဃံထီၣ်ဟးလီၤ ပှၤယီၤဝၣ် ပှၤယီၤသ့ၣ် ပှၤလဲၤလၢဃုာ်လဲၤလၢသံၣ်, တဘျီန့ၣ် အဝဲဒ်မုၢ်ထူနၤ မုၢ်ထူဘျီဒုး တၢ်တဲဝဲဒၣ် တထံၣ်လၢပှၤကူပှၤကညီလၢၤဘၣ် တၢ်လၢပှၢ်ယီၤပူၤတကုာ်လံဒီး တဘျီန့ၣ် အိၣ်ဘှံးအိၣ်သါအီၣ်မ့ၤအီထံဝဲဒၣ်ဝဲဖျီတၢ်နၤ အဝဲလဲၤလဲၤကဘၣ်လၢမုၢ်ဃ့လီၤဖဲန့ၣ် 4 နၣ်ရံၣ်ဘျဲၣ် 5 နၣ်ရံၣ်လံ. ပှၤဘူးထီၣ်ဘူးလီၤလၢကတုၤလၢပှၤဒူပှၤတဝီလံ. မ့ၢ်က့ၤဒီး 1 နၣ်ရံၣ် 2 နၣ်ရံၣ်န့ၣ်ဒီး ကတုၤလၢပှၤတဝီဖဲန့ၣ်တဖျၢၣ်လီၤတဲဖိစၢ်န့ၣ်. တဘျီန့ၣ် ဖုမ့ၢ်ဃ့န့ၣ်ဒီး ကွၢ်ဝဲ မုၢ်ဒီး ပဘၣ်လၢလၢသီဟါလၢသီလီၤဒီး ဘၣ်နီတမံၤဘၣ် မ့ၢ်မံန့ၣ်မံတန့ၢ်တဘၣ်. ဖုမ့ၢ်ဃ့န့ၣ် အဝဲဖျီ ဖျီ ဖျီဖျီဖၠၣ်ဖိန့ၣ် မုၢ်ဟါတုၤ မုၢ်ဟါတုၤလီၤဒီး ဖုမ့ၢ်ဃ့န့ၣ် ဟးဝဲလၢမုၢ်နၤတၢ်ခံးယဲန့ၣ် မံတန့ၢ်ဒီး မ့ၢ်လီၤဘှံးလီၤတီၤ မ့ၢ်ဘၣ်သးမံမးမး အိၣ်ဘှံးအိၣ်သါယဲန့ၣ် ခါခါတဘၣ်သးမံတဘၣ်က့ မ့ၢ်ဘၣ်ဖျိးန့ၣ် ဖျိးဖးယံာ်ကံညါ. တဘျီဝဲက့ၤက့ၤက့ၤဒီးဖဲတၢ်လီၢ်ဖဲန့ၣ်တကွဲးန့ၣ် ဘၣ်ဒီးလၢတၢ်လီၢ်ဆူၣ်နၤ. အဃိန့ၣ် ပှၤမ့ၢ်လဲၤထီၣ်က့ၤလီၤန့ၣ် တၢ်လီၢ်တတီၤအံၤ ပှၤတမံတ့ၢ်နီတဘျီဘျီဘၣ်. ဖဲကျဲနၢ်ပၤထ့န့ၣ် တၢ်တွဲဒၣ် အိၣ်ဒၣ်ဒီးချၢၣ်ဖးဒိၣ်တခိၣ်နၤ. ပှၢ်တၢ်တွဲဒၣ်ချၢၣ်တခိၣ်န့ၣ်ဒုးဒိၣ်အတဒိၣ်န့ၣ် ဝဲဒီးအဒ့ဒီးအတြၢ်ဒ်န့ၣ် ကတဲာ်ပြးလၢမုၢ်နုာ်ထီၣ်တက့ၢ် လၢမုၢ်ထီၣ်လၢမုၢ်နုာ်လၢကလံၤထံးကလံၤစိးဝါ ဖဲအခီၣ်ထံးဒ်အလါဒ်လီၤစုညါဝါလၢ်ပာ်နၤ. ဖုမ့ၢ်ဃ့ဟဲက့ၤ ဟဲက့ၤ ဟဲက့ၤ ယၤ ဖိဘူးကတုၤဖဲချၢၣ်ဖးဒိၣ်တခိၣ်န့ၣ် အခီၣ်ထံးလီၤဒီး နၢ်ဟူဝဲတၢ်ကလုၢ်သီၣ်နၤ ဖုမ့ၢ်ဃ့န့ၣ် ကွၢ်တၢ်တၢ်လိၤလၢ အဝဲဒၣ်ချၢၣ်တခိၣ်န့ၣ်အခံန့ၣ် ထံၣ်ဝဲတၢ်မဲာ်သၣ်ချံဖးဒိၣ်ခံဘျီညါဂီၤဟူလီၤနၤ. ဖုမ့ၢ်ဃ့ကွၢ်ဃီဘျါ ဖုမ့ၢ်ဃ့တမံၤမံၤတမံၤမံၤဒီး တဘၣ်ဆဲးဃာ်သးဘၣ် ဖုမ့ၢ်ဃ့န့ၣ်လဲၤ ဖုမ့ၢ်ဃ့န့ၣ်လဲၤလီၤန့ၣ် တကၠိဖိဒီးတၢ်ညိသးနၤတိၤ တၢ်ဟဲပၠးခံကီးကြဲး ကီးကြဲး. ဖုမ့ၢ်ဃ့ကွၢ်ဒီးတၢ်ဒုးဒီးဟဲပၠးခံလဲၤလိာ်ဒီးဖဲလဲၣ်နၤ. တဘျီန့ၣ် ဖုမ့ၢ်ဃ့န့ၣ် ပတုာ်ဖုနၤ ဟ့ မတၤလဲၣ် ကၠီၤသိကၠီၤဝါတၢ်လံဧါ ဟဲပၠးယခံမ့ၢ်န့ၣ်ကလဲၤက့ၤက့ၤဘျီဧါ. ဝဲဖု ယဲ ပှၤနက့ၤပုၢ်ဝဲလၢတဝီပူၤလၢန့ၣ်တဘျီဖိမး ဖုဒိၣ်ဒၣ်ပှၤကလီၤဘှံးကလီၤတီၤ ဒီးက့ၤပုၢ်နီၢ်မနုၤနၤလဲၣ် နီၢ်ဒိၣ်နီၢ်ထီန့ၣ်ပှၤဒ်ဒီး ဘၣ်က့ၤပုၢ်ဒီးအလီၢ်အိၣ်အါတဝဲ နမ့ၢ်ဘၣ်သးလဲၤလဲၤမး ဖုက့ၤပုၢ်သးထံၣ်ဧါ ဖုပှၤဝဲတဲဒ်တဲကဒါ ဖုမ့ၢ်ဃ့ထီၣ်တဲ သးမ့ၢ်ပုၢ်နၤ သးကပုၢ်ဒ်ပုၢ်ထီၣ်ပုၢ်ထီၣ်ဒွဲ မ့ၢ်နအဲၣ်ဒိးမၢယပုၢ်နၤဘၢၣ်ဘၢၣ်န့ၣ် ပှၤပျဲပၢရီဒ်လဲၤမၤဖှံနၤ ပှၤဖုမ့ၢ်ဃ့ဒီး ပှၤတၢ်ဒုးန့ၣ်ကၠီၣ်ထံမးသးယဲနၤ ဒီးဖုမ့ၢ်ဃ့န့ၣ် တၢ်ပုၢ်အီၤန့ၣ်လီၤယဲနၤ ဖုမ့ၢ်ဃ့န့ၣ် အဖီထီၣ်ဖဲခီၣ်ကံၣ်ဒုၣ်ခံပၤန့ၣ် တၢ်ဆူၣ်တဘိဝဲတဖုဘၣ် ဖုမ့ၢ်ဃ့စှီၤထီၣ်ဖဲန့ၣ် တပာ်တစှီၤ တပာ်တစှီၤနၤ ဖုမ့ၢ်ဃ့န့ၣ် တၢ်လဲၤဖဲန့ၣ်ခံခါသၢခါ ဘူးကတလၢထီၣ်ချၢၣ်တခိၣ်န့ၣ်ဒီး ဖုဟိ ပာ်လီၤယၤ ပာ်လီၤယၤဒွဲ တၢ်လၢကျိၤလၢကျဲန့ၣ် ဘၣ်နီၢ်ကဆီပျံၤတၢ်တပျံၤဘၣ်လၢကပလိာ်လီၤခံနၤ ဖုဝဲပာ်လီၤ ပာ်လီၤယၤနၤ ပာ်လီၤနၤယလဲၣ် နမ့ၢ်ယပုၢ်နၤတမ့ၢ်ယၤ ယပုၢ်ထီၣ်ခါခါလီၤ ယပာ်လီၤတမုာ်တဘၣ် ပာ်လီၤယၤဖုဝဲ တဲခံဝီဝီသၢဝီ ဖုမ့ၢ်ဃ့န့ၣ် က့ၤတက့ၤက့ၤန့ၣ် ခံခါသၢခါ အါလိာ်ညါလီၤ ဖးပျဲညါလီၤလၢစဲဒ်ဆူၣ်လံညါခံက့ၤ ဝ့ၢ် ဝီဒီးအ့ၣ် ဖးပျဲဝံၤဒီးနသးပှၢ်သံအီၤ ယမ့ၢ်နပာ်လီၤ နတပာ်လီၤ နကၠီပသ့ထံးအီၤဒ် ယဆူၣ်လံမ့ၢ်ဖဲခံက့ၤမုာ်တၢ်တဲ ဆူၣ်လံဝဲ နမ့ၢ်ယပုၢ်နၤဒီး ယၤအံၤယမ့ၢ်ပုၢ်ဝဲညီပှၤစုဘိခီၣ်လဲကဘၣ်အိၣ်မး အပျဲဝံၤဒီး အါဖု နကကနိပဲာ်ဟါ ဖုမ့ၢ်ဃ့ကွၢ်လီၤတၢ်လံဧၢ ဒီးနကျဲအိၣ်န့ၣ် နလဲၤဖုတဲမၤတ့ၢ်တၢ် ပှၤကညီဟးထီၣ်ဃ့လီၤလၢကျဲဆၢၣ်ပူၤတီၤတဂ့ၤ တဲတၢ်လီၢ်တၢ်ကျဲသ့ၣ်န့ၣ်ဒၣ် နအိၣ်ဒီးနလီၢ်နကျဲမး ဖုတဲ, အိၣ်လၢလီၢ်အိၣ်လၢကျဲဘၣ်လီၤ ဟါ, နဟဲက့ၤဖဲယတၢ်လီၢ်တၢ်ကျဲန့ၣ် နကပဒိးပဒ့ၣ်ဒံး ကမၢနပှံၢ်ယၤ နကၠီပသ့ထံးယခီၣ်ကံဒုၣ်ဒံး ပှၤလဲၤမၤညါသွဲၣ်မးဒီး နသ့ၣ်ညါ, ယအိၣ်ဒၣ်တၢ်လီၢ်တၢ်ကျဲန့ၣ်, ပှၤလဲၤတလၢက့ၤတလၢလဲၤလဲၤလီၤ ပှၤမ့ၢ်တ့ၢ်တဘူၣ်နီတဂၤဘၣ်. ဒီးဖုမံၤဃ့တဲအသးဝဲနာ်ကသ့ၣ် သးတမံတ့ၢ်မး, တမံတ့ၢ်ဝဲနာ်ကသ့ၣ် နၤဒ်နမၤအံၤန့ၣ်နီၤယသး, ယၤန့ၣ်နသ့ၣ်ညါ, လၢဒူပူၤတဝီပူၤန့ၣ် တၢ်တဲဝဲဒၣ် ပှၤမံလၢတီၤလၢဒဲန့ၣ် တနီၤနီၤန့ၣ် ပှၤမံကဘၣ်ဘၣ်သးန့ၣ် ကလဲၤစံၣ်ကၠီၤယဲက့ၤပာ်တၢ်သွၣ်ခိၣ်ဖဲတၢ်မဲာ်ညါဖဲတဘ့ၣ် ဖဲန့ၣ်ကက့ၤဘၣ်ကျဲန့ၣ် ဖုမံၤဃ့တဲ ဆိကမိၣ်ဒီးနမၤတၢ်ဖံးတၢ်မၤသ့ၣ်ရၢၢ်ဒီး နမဲာ်ဃံညၣ်ဝါလဲၤလိၤဒီး, အါ ဖုန့ၣ် ပဒိးပဒ့ၣ်မနုၤလဲၣ်ဟါ, အဲကတၢၢ်န့ၣ် ကဟဲတဖိးဒၣ်ဖုမံၤဃ့န့ၣ်, ဖုမံၤဃ့န့ၣ် တၢ်တဲဝဲဒၣ် ဘ့ၣ်လီၤဝဲထၢၣ်န့ၣ်, ထိၣ်ပှဲၤတဘျုးန့ၣ် လဲၤမးဖြံ, တဘျီန့ၣ် လဲၤဟဲဘိးကတုၤယါဝဲဖုမံၤဃ့န့ၣ်, ပှၤဖုမံၤဃ့ပလဲၤတချုးနၤ, ဘၣ်ဝဲဒၣ်ဖူန့ၣ် ဝဲထူဒံး ဖုမံၤဃ့ဖျိးညါ ကျူဘုကျူဘုကျူဘုဘု, ခံကဒါသၢကဒါ, တဘျီန့ၣ် ဖုမံၤဃ့ပိာ်အံၤဒၣ်အ့ဟ့ ပှၤဘျီန့ၣ် ဖုမံၤဃ့လဲၤစံၣ်တဖိဒ်န့ၣ်, တယါလၢဒီတၢ်အူတၢ်ပီဝဲ ယါလၢစုခိၣ်သၣ်နၤ ဖုမံၤဃ့န့ၣ်, ထိၣ်ပှဲၤဝဲ အစုခိၣ်သၣ်ခံပၤန့ၣ် တဘျုးထံခံပၤန့ၣ်, ပှၤတၢ်အူတၢ်ပီဖးန့ၣ်ဒီး, လဲၤလီၤတဖိယါဝဲဒၣ်တၢ်တဒုန့ၣ် မ့ၢ်တၢ်တဒုန့ၣ် မတၤဒုမတၤဒု ကဘၣ်တၢ်ဝံတၢ်ကလၤတကၠီကၠီန့ၣ်, တၢ်မုာ်တတဲဝဲဒၣ်မ့ၢ်ပိာ်တဃာ် မတၤဒုတမံၤလဲၣ် တၢ်မုာ်တၢ်ဝံတၢ်နါတကလုာ်လံ အတၢ်န့ၣ် ဝါ, တပျၢၤဝဲဒၣ်ဒီးဖုမံၤဃ့န့ၣ် တပျၢၤဒီးတပျၢၤ တပျၢၤဒီးတပျၢၤ ထိၣ်ဝံထိၣ်ဝါဖဲန့ၣ်, ယၤဖိန့ၣ် တၢ်ဒုန့ၣ်လီၤထီခိၣ်ပူၤ, ပှၤတဝဲ ဟူဖုဟိတဝဲ ဘၣ်လံဘၣ်လံပှဲၤလံဘၣ်လံဖုတဝဲ, ဝဲ, ပှၤမၤနၤနၢၤလၢၤဘၣ် မၤနၤနၢၤလၢၤဘၣ်တၢ်တဲ, နမၤယၤတနၢၤလၢၤဖုန့ၣ် ယတၢ်လဲၤတၢ်က့ၤအိၣ် နမၤတ့ၢ်တၢ်ယၤဘၣ်လီၤ ဟါ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နၤလၢယကဘၣ်စ့ကနၤလီၤနၤ ဖုတဝဲစ့ကယၤတဂ့ၤ တဝဲ, လၢခံစးထီၣ်မုၢ်တနံၤနၤခါဆူညါဒုး ပှၤမ့ၢ်စးထီၣ်ဟးထီၣ်ဟးလီၤဖဲသးတၢ်လီၢ်တၢ်ကျဲန့ၣ် သးတမၤတၢ်ဝဲညီလၢၤဘၣ်, လီၤတံၢ်ယၤတၢ်တဲအီၤ, လီၤတံၢ်နီၤ, ကဲ, တဘျီန့ၣ်ဖုမံၤဃ့တၢ်တဲအီၤ, နကဘၣ်မၤန့ၢ်အတၢ်တမံၤ, ဘၣ်မၤတၢ်မတၤဒုးတမံၤလဲၣ် တဝဲဖု, ကဲ, အံၤဒ်နမၤတ့ၢ်တၢ်ယၤဒ် နကဘၣ်က့ၤပှ့ၤယၤကဒါယၤလၢသဝီခိၣ်ထီးန့ၣ်, အဃိန့ၣ် ဝံၤမးဒီးယကပျၢ်နၤလီၤ, မ့တမ့ၢ်ဘၣ်ဒီးနၤအံၤဒုးပျၢ်နၤဘၣ်, နကသံဖဲယၤ နကက့ၤပှ့ၤယၤ, အဖု, ဝံၤနၤသးက့ၣ်ရၤလ့နၤ, သးက့ၣ်ဝဲလဲၣ် နနာ်ကသ့ၣ်နတီၤလၢယၤလၢတၢ်သံတၢ်ပှၢ်ယံၤဒီး, နပုၢ်မ့ၢ်တမုာ်ယကမၤသံနၤဃါလီၤ, ဟိတဝဲဖု, ယကပှ့ၤယကပှ့ၤ ပှၤနၤတဂၤအံၤ, ကဲတချုးပိဝဲန့ၣ်, ဖုမံၤဃ့တၢ်တဲအီၤ ကဲအိၣ်ခိး, ဖုမံၤဃ့ထုးထီၣ်ဒီတၢ်အူတၢ်ပီတဘ့ၣ်န့ၣ် ဝဲဖုတမၤမနုၤလဲၣ်တဝဲဒၣ်, ဝဲမၤယဲၢ်နမၤနဒီဘ့ၣ်န့ၣ် ဘ့ၣ်ကစၢ်ကုကစၢ်တၢ်လဲၣ်ဒၣ်, ဘ့ၣ်ကစၢ်ကုကစၢ်န့ၣ်ဒၣ်ဝဲအိၣ်ခိး, ဖုမံၤဃ့န့ၣ်ဆးလီၤဝဲအ့ကွဲးဖဲမဲာ်ပၢ်ခိၣ်တပၢ်, ဟီၣ်ကိးပသူနၤ ကိးပသူကိးတီၤ အဖု, နမၤယဲၢ်နဘၣ်လဲၣ် တဝဲဒၣ်လၢပသးကထီၣ်တဲာ်ဟီဒီး နတၢ်အၢၣ်လီၤအိၣ်ဒီးယၤလံ, လၢခံလၢလာ် ပှၤမ့ၢ်ဃ့ထီၣ်ဟးလီၤန့ၣ်, နမ့ၢ်လီၤပှၤညီ နမ့ၢ်ဂဲၤပှၤညီန့ၣ်, နၤန့ၣ်ဒ်နဘၣ်တဘျီဃီလီၤ. နဘၣ်န့ၣ်ခီဖျိလၢယဆးလီၤအ့ကွဲးတီတီနမဲာ်ပၢ်ခိၣ်လံ, နကဘၣ်အိၣ်မူဂ့ၤလၢဂ့ၤလီၤ ကဲပှ့ၤထီၣ်ယၤတၢ်တဲအီၤ. ပှၤနဖုမ့ၢ်ဃ့တဲကတၢၢ်လီၤဒီး ပှၤတၢ်ဒုးန့ၣ်စိသးချဲမး, တဘျီန့ၣ် ဖုမ့ၢ်ဃ့မၢအပၢ်လီၤန့ၣ် ဖးပျဲၢ်ပၢထီၣ်ဖုမ့ၢ်ဃ့န့ၣ်, ပှၤအဝဲဂဲၤထၢၣ်တန့ၢ်ဘၣ်နၤ, အ့ၣ်ဒီးဖု, နပံၣ်လံကံဒီး ပၢထီၣ်နၤတန့ၢ်လဲၣ်နဖုတဝဲ, ပၢတန့ၢ်န့ၣ် နဘၣ်ပၢတုၤလၢန့ၣ်တဝဲ. ဖုမ့ၢ်ဃ့န့ၣ် တၢ်တဲဝဲဒၣ် အဝဲရိးတီၢ်တၢ်အူတၢ်ပီန့ၣ်ဒီး အဝဲထိၣ်ဃၢၤထီၣ်သးတကၠိၢ်ယဲနၤဧၢ, တၢ်လၢတၢ်အူတၢ်ပီတၢ်စိတၢ်ကမီၤအံၤဒီး မ့ၢ်ထဲလဲၣ်တမ့ၢ်ထဲလဲၣ်ဒီး ဒီပုၢ်ဒီဝဲၢ်သု, သုမ့ၢ်နာ်တနာ် တနာ်တဘၣ်နီတမံၤဘၣ်, ပာ်ဒ်သိးကနၣ်မုာ်နၢ်ကဲလံနီၤ. ပှၤတၢ်တဒုန့ၣ် အဝဲပၢထီၣ်ဖုမ့ၢ်ဃ့န့ၣ် ကိးပသူညီ အပျဲၢ်ပၢဒ်လဲၤမၤညါဃၢ, ဖုမ့ၢ်ဃ့န့ၣ်မ့ၢ်လံ မ့ၢ်လံ အိၣ်လၢသးပူၤနၤဒီး ဘၣ်သိၣ်ဘၣ်သီနၤယလီၤ, မ့တမ့ၢ်နဃါတသ့ဒီး, ပှၤက့ၤပူညါဖုမ့ၢ်ဃ့န့ၣ် ခီၣ်တနီၤညါတဲတဲတဲ တဲတဲတဲ ဟဲက့ၤ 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 တုၤလီၤဖဲတၢ်သွၣ်ခိၣ်ဖဲန့ၣ်, ပှၤတၢ်တဲဝဲဒ်သိးလၢကီၢ်ပယီၤပှၤကညီကီၢ်တၢ်သွၣ်ခိၣ်ဒီး မုၢ်နၤတၢ်ခံးဒ်လီၤကုလီၤကညီဧဲ, ခဲန့ၣ်တၢ်တဲဝဲဘၣ်ထီၣ်လၢလါကပီၤလီၤယဲနၤ က့ၤတုၤလီၤဖဲတၢ်သွၣ်ခိၣ်န့ၣ် ပှၤပာ်ပူၤတဆူ တဆူတဆူဘၣ်တဆူဆူန့ၣ်လီၤပှီၤ ကျဲခံခီယၢ်ပၤန့ၣ်, ဒီးတနီၤနီၤန့ၣ် ပှၤမၤတၢ်ဝးပူၤခိၣ်ထီးန့ၣ် ပှၤပျၢ်လၢဝၣ်ဒ့မနုၤဒ့ ဒီးတၢ်ဖိမ့ၢ်ထီၣ်မနုၤထီၣ် ပှၤန့ၣ်က့ၤကွၢ်န့ၣ်လီၤကုလီၤကညီယဲလီၤ. ယမၢတၢ်တဲအီၤဖု, တၢ်သွၣ်ခိၣ်တဘ့ၣ်အံၤဒီး သးလဲၤလီၤတွံၢ်ထီၣ်ပှၤကညီ သးလဲၤလီၤကၠီၤထီၣ်ညီလၢမုၢ်နၤတၢ်ခံး ပှၤမံပှၤတနီၣ်သးဘၣ်သးမၤမံန့ၣ်, သးက့ၤလဲၤထီၣ်ကၠီၤလၢအဒဲပူၤန့ၣ် သးက့ၤပာ်လၢတၢ်သွၣ်ခိၣ်ယဲတၢ်တဲအီၤ အိၣ်ဖုမ့ၢ်ဃ့တၢ်တဲအီၤတၢ်လံၤ နမၤတၢ်ကဲမ့ၢ်နဆိကမိၣ်ဘၣ်ယဲလဲၣ်ဖုတဲ, ဖုတဲအိၣ်တဂၤတၢ်ကၢၣ်တၢ်ကျိၤတဘျီဃီ ပဟးဂဲၤပှၤညီယဲလီၤ တမ့ၢ်လၢပတီၤလီၤလၢပမၤသံဘၣ်. ဖုမ့ၢ်ဃ့တၢ်တဲအီၤ နတီၤလီၤနတမၤသံဘၣ်န့ၣ်မ့ၢ်, ပှၤပျံၤတနီၤနီၤပှၤသံအိၣ်မးတၢ်တဲအီၤဖုလံ, လၢခံန့ၣ်မၤလီၤတဂ့ၤအီၤဖုတဲ, နအိၣ်ဒ်သိးလၢနလီၢ်နကျဲဒ်ကျီဒ်ကျါန့ၣ်ကဲလံတၢ်တဲအီၤ ဒီးမ့တမ့ၢ်အဖုတဲဝဲဒၣ် လၢခံဒ်သးမၤတဘူၣ်လီၤယဘၣ် ပှၤ, ဖုမ့ၢ်ဃ့တၢ်နမ့ၢ်မၤဒီး နဃီသၣ်ဃံဘၣ်ဒီး ကိၢ်လိာ်ကိၢ်လီနမၤတၢ်အၢတၢ်သီအါတၢ်ဒီး နဃီဃံပိၢ်ဖးတၢ်အီၣ်တၢ်တဲအီၤ, ပှၤဖုမ့ၢ်ဃ့န့ၣ်ဆီပျံၤဝဲညါန့ၣ်ကတၢၢ်ထၢလီၤပှၤ, မၤလၢၤဘၣ် မၤလၢၤဘၣ်ဖုတဝဲ, တဘျီညါဒီး ယီၢ်ကၢ်လံတဝဲ, တဲဘူးဒီးဘူးဒီး က့ၤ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 တဲပျီန့ၣ် က့ၤက့ၤတုၤမးလၢသဝီခိၣ်ထီးဒီး ကဘၣ်က့ၤလီၤအၢတၢ်တစဲးဖိလီၤ တဲဖုဧၢ, ဟဲပုၢ်နၤတုၤဘၣ်လံဖုတဝဲ လဲၤလီၤလၢသဝီပူၤလဲၤပုၢ်လၢၤဘၣ်, ဒီး မ့ၢ်ဘၣ်ဖုမံၤဃ့ဒီးလဲၤလီၤသ့ဖုလံ လဲၤလီၤအိၣ်သကိးပှၤဒူဖိတဝီဖိလၢတဲနံၤတဲအ့တၢ်မးနီၤ, ဖုဧၢ နကွၢ်ပမဲာ်သၣ်မဲာ်နါအံၤ တလီၤဃာ်ပှၤကူပှၤကညီ, ပလဲၤလီၤဘျီဒီး ပှၤဒူဖိတဝီဖိပျံၤတၢ်လၢာ်ဝဲ ပှၤနာ်က့သ့ၣ်ပလဲၤတဘူၣ်ယံၤဘၣ် တၢ်တဲအီၤ, ဒ်သိးလၢဒူတဝီတနီၤနီၤန့ၣ် အိၣ်ဒီးကစူၤကစၢ်ဝဲ ကွၢ်အံၤစီၤနၢ်ယွၤစီၤနၢ်ယ့ၣ် တၢ်တဲအီၤ နမ့ၢ်သ့ၣ်ညါလီၤသးယဲန့ၣ်ဂ့ၤလီၤ တၢ်တဲအီၤဖုလံ, ကဲပာ်လီၤယၤဒ်တဝဲ, တဘျီဝဲပာ်လီၤဝဲဖုမံၤဃ့န့ၣ် ပှၢ်ပာ်လီၤဝဲဖုမံၤဃ့ဝံၤန့ၣ် ဖံဘၣ်ခိၣ်လဲၤမၤညါဖှံ ပှၢ်ဆိလိၤဆိယီၢ်ညီသီၣ်ညါ ပြူပြူပြးပြးဖုဧၢ တဝဲဒၣ်, နၤတဂၤန့ၣ်ပံလံကံဒီး, နၤတဂၤဒီး ပုၢ်ဒီးနၤပီၢ်န့ၢ်လီၤဒီး, ယကွၢ်ဘၣ်နပံလံကံန့ၣ် နဃၢၤတၢ်လၢဖုတဝဲ မ့ၢ်နအီၣ်ဒီးက့ၢ်မနုၤလဲၣ်နၤ, အီၣ်နီတမံၤဝဲလဲၤတၢ်တဲအီၤတၢ်လံ, ဖုအံၤဃၢၤယလီၤမၢ် ဒီးဖု မံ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 ဒီး ယကက့ၤဆိဝဲဒၣ်လီၤ တဝဲဒၣ်, တဲကတၢၢ်န့ၣ် အဝဲဃၣ်ကီၤသးဝဲဟဲက့ၤစံၣ်ညါတူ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  တဟဲက့ၤကယီယီဘၣ် ဟဲက့ၤစံၣ်ဖျၢၣ်တံၢ်, ဘၣ်ဒီးခိၣ်က့ၤခံက့ၤယ့ၣ် ဘၣ်သးလၢဖုမံၤဃ့န့ၣ် တၢ်ကမၢဒီးတကၠိၣ်ဒီး, ဖုမံၤဃ့ကွၢ် တၢ်လံခီဒၢခီဒၢဒၢ, ခီချုးဘၣ်တဝဲ က့ၤစံၣ်ညါတူတူတူ ဟီၣ်ခိၣ်မိၢ်ခုၣ်အံၤလီၤ မ့မ့ၢ်မုၢ်ဆါခီဒီး, ဖုမံၤဃ့ကွၢ်ဒ်တၢ်က့ၤစံၣ်ညါသူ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 လီၤမၢ်နၤ, ဖုမံၤဃ့နံၤမ့ၢ်လံမ့ၢ်လံ တဘျီန့ၣ် ဖုမံၤဃ့န့ၣ် ကွၢ်ဖဲဒူပူၤတဝီပူၤန့ၣ်ဒုး တၢ်တဲဝဲဒၣ် နီၢ်နီၢ်ဒီး လၢပှၤတမံၤဘၣ်အိၣ်ဒံးပူၤဒၢပူၤဒၢဒံးတၢ်န့ၣ်, တဘျီဒီး ဖုမံၤဃ့န့ၣ် ထွဲလီၤခီၣ်ဒီးက့ၤလီၤဖဲဒူပူၤတဝီပူၤန့ၣ်လီၤ. ကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖုမံၤဃ့, ဖုမံၤဃ့နီၤ, ခံကူာ်တကူာ်ဒုး ပကမၤပတုာ်ဖဲတစဲးဖိဒီးနၤနီၤ. အဃိန့ၣ် တၢ်ခံကူာ်တကူာ်န့ၣ် မ့ၢ်အမုာ်ဧါ တမုာ်ဧါဒုးသ့ၣ်ညါဘၣ်. မ့မ့ၢ်လၢယကစၢ်ဂီၢ်တဂၤဒီး ပှၢ်ဖုမံၤဃ့အဂ့ၢ်ဒီး ယကနၣ်မုာ်ယဲ, တမ့ၢ်လၢယပတြၢၤလၢယကစၢ်တၢ်လၢပျၢၤဒုးတမ့ၢ်ယဲဘၣ်. အဃိန့ၣ် ဒိးသန့ၤပှၤကညီကနၣ်တၢ်ဖိလီၤ, အိၣ်ဒီးပှၤကနၣ်ကမုာ်တနီၤ တမုာ်တနီၤ. တၢ်မၤမ့မ့ၢ်ဖုမံၤဃ့န့ၣ် ဒီပုၢ်ဒီဝဲၢ်သ့ၣ် ပှၤကနၣ်တၢ်ဖိကိးဒ်နီၢ်ဂၤဒဲး, တနွံန့ၣ်ခံကူာ်လီၤနီၤ ဒီပုၢ်ဒီဝဲၢ်သ့ၣ်ဧၢ. မ့တမ့ၢ်လၢမုၢ် 3 နံၤဒီးမုၢ် 4 နံၤဘၣ်န့ၣ် ကဘၣ်မ့ၢ်ဒၣ်မုၢ် 4 နံၤဒီးမုၢ် 5 နံၤလီၤ. တၢ်မၤအမဲရကၤတၢ်ဆၢကတီၢ်နီၤ, တမ့ၢ်ဒ်လၢယိၤကီၢ်ပယီၤကီၢ်အီစထြ့လယါတၢ်ဆၢကတီၢ်ဘၣ်. တနီၤနီၤဒီးတဲပာ်လီၤဝံၤခါဒီး တသီခံသီဒီးကးဒီးအိၣ်ဒီးတနီၤနီၤ. အဃိန့ၣ် တၢ်စံးဆၢကိးဘျီဒဲး စံးဆၢတပ့ၤတယံာ်ဘၣ်, တမ့ၢ်လၢသွံၣ်ဒိၣ်ယံာ်ဘၣ်မး. တနီၤနီၤဒီးတဲဒီးဝဲဒီး တဲလဲၣ် FS တဂၤဒ်သွံၣ်ဒိၣ်တလါနၤ, သွံၣ်ဒိၣ်ယံာ်ဘၣ်တဘျီတခီၣ် ပတဲန့ၣ် ပတၢ်ဖံးတၢ်မၤလၢအဂုၤအဂၤအိၣ်ယံၤ. အဃိန့ၣ်ဒီး တၢ်ဖံးတၢ်မၤလၢအဂုၤအဂၤအိၣ်ဒီး ဒ်ဒီဖိဘၣ်ထီၣ်ကၠိထီၣ်ကီၢ်အံၤ ပှၤတဃဲၤလီၤ. သုမ့ၢ်နၢ်ပၢၢ်ဒီးနၢ်ပၢၢ် နၢ်ပၢၢ်မၤဘၣ်ယၤဘၣ် ဒီပုၢ်ဒီဝဲၢ်သ့ၣ်, ဒီးဒ်သိးယမူယဒါအိၣ် ယဘၣ်တဲတၢ်လၢပျၢၤသုဒီးယတဲလီၤ. ပှၤကနၣ်မုာ်တမုာ်မုာ် ပှၤကအ့ၣ်ကၠိအ့န့ၣ်မၤဘၣ်လၢၤဘၣ်. အဃိန့ၣ်ဒီး အံၤဒုးတၢ်တဟါညါဒ်ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဘၣ်ကပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.